ကဲ ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်အဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါအံၤဒုဒီး ဖဲတိၢ်လီၤကဒါဒီးပသးလံ. တဟါအံၤဒုဒီး ကဟဲတဲနဲၣ်ကဒါဒီးတၢ်တဲလီၤပျံၤဖိတဖျၢၣ်နီၤ. တၢ်တဲလီၤပျံၤဖိတဖျၢၣ်ဒုဒီး လီၤပျံၤဂ့ၤ တလီၤပျံၤဂ့ၤဒီး ပဒိကနၣ်သကိးဝဲတထံၣ်နီၤ. ခါဒုဒီး ပကလဲၤလၢတၢ်တဲလီၤပျံၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒီးလီၤတဘျီခါနီၤ, ပိာ်မုၣ်ဖိအိၣ်ဝဲဒၣ်တဂၤနီၤ. ပိာ်မုၣ်ဖိတဂၤန့ၣ်ဒုဒီး အဝဲဒုအပၢ်သံသဒၣ်ကွံာ်အီၤလၢနီၢ်ဆံးဆံးခါလံနီၤ. ဒီးအဝဲအိၣ်တ့ၢ်ဝဲဒၣ်လီၤအမိၢ်လီၤနီၤ. အဝဲဒုဒိၣ်ထီၣ်ဝဲဒၣ်လၢတၢ်ဖှီၣ်တၢ်ယာ်ပူၤလီၤ. တမ့ၢ်ပှၤတၢ်အိၣ်တၢ်ယၢၤဘၣ်, ပှၤမၤလိဂီၤအီၣ်လၢဟါလီၤနီၤ. ဒီးဖဲန့ၣ်ဆၢကတီၢ်ဒုဒီး မ့မ့ၢ်လၢအပၢ်တခီဒု အတၢ်သံတၢ်ဂ့ၤအီၤလၢအနီၢ်ဆံးဆံးလံအဃိန့ၣ်ဒုဒီး အဝဲဒုအမိၢ်န့ၣ် လုၢ်အီၣ်က့ၤဝဲအီၤန့ၣ်နီၤ. လုၢ်အီၣ်က့ၤအီၤလၢဒ်သိးတၢ်ဟးဆါအီၣ်တၢ်ဒိးတၢ်လၣ်န့ၣ်, ဒီးတုၤမ့ၢ်လၢအမိၢ်လုၢ်အီၣ်အီၤဒ်န့ၣ်အဃိန့ၣ်ဒုဒီး အဝဲဒုတနံၤဒိၣ်ထီၣ်တကဲး တနၤဒိၣ်ထီၣ်တကဲးနီၤ. အနံၣ်အလါ 5 ဘျီဒုဒီး ဖဲလီၤဒုဒီး အဝဲဒုအသးနံၣ်ဒု ဘူးထီၣ်ဖဲ 17 18 ယလံနၤဧၢ. ဒီးဖဲန့ၣ်ဆၢကတီၢ်ဘျီဒီး ဖဲလီၤ မ့မ့ၢ်လၢအမိၢ်တခီဒီး အဝဲသးဒီးပှၢ်ဟီယလံ. ဒီးဖဲဒုမ့မ့ၢ်လၢပိာ်မုၣ်ဖိတဂၤဒုဒီး အဝဲဒု ကွၢ်ထွဲက့ၤဝဲဒၣ်အမိၢ်န့ၣ်, ကွၢ်ထွဲက့ၤဝဲဒၣ်အမိၢ်တဘျီဒီး အဝဲတဲဝဲဒၣ်အမိၢ်န့ၣ်နီၤ, တဲဒၣ်အမိၢ်ဧၢ တဲဝဲ, ဒီးနသးပှၢ်လံဒီး နတၢ်အိၣ်ဆူၣ်အိၣ်ချ့တဂ့ၤဒိၣ်ဒိၣ်ဘၣ်. အဃိန့ၣ်ဒုဒီး အိၣ်လၢဟံၣ်န့ၣ်ကဲလီၤနီၤ, တလိၣ်ဖံးတလိၣ်မၤနီတကၠိကၠိဘၣ်. ဒီးဘၣ်ဃးတၢ်ဃုကျိၣ်ဃုစ့န့ၣ်ဒီး သးကဃုဒၣ်ဝဲ. ဒီးဖဲလီၤဒုဒီး မ့မ့ၢ်အမိၢ်တခီဒီး အဝဲဒု န့ၢ်ဘၣ်ဒၣ်ဖိမုၣ်ဖိလၢအကဲဒၣ်မ့ၢ်ဖိလၢအနၢ်လိၤန့ၣ်သုနီၤ, အဝဲသူၣ်ခုသးခုလီၤနီၤ. ဒီးတကးဒံးဘၣ်န့ၣ်ဒု မ့မ့ၢ်လၢအဖိမုၣ်တခီဒီး တၢ်ဝဲလၢနီၢ်ဆံးဆံးလံၤလံၤန့ၣ်ဒုဒီး အပၢ်န့ၣ်ဒု ဖံးအီၣ်မၤအီၣ်တၢ်န့ၣ်ဒု အဝဲထံၣ်ဝဲနီၤ. ဒီးအဝဲဒိၣ်ဘၣ်လၢတၢ်ဖှီၣ်တၢ်နးပူၤအဃိန့ၣ် အဝဲတူၢ်ဆါသးကဲလီၤ. ဒီးမ့မ့ၢ်လၢအမိၢ်တခီဒီး အဝဲတၢ်တဲအီၤလီၤ, သးကညီၤဘၣ်ဝဲဒၣ်ဒ်အဖိန့ၣ် ဘၣ်မနုၤအဃိလဲၣ်န့ၣ် တၢ်အဖိမုၣ်တခီဒီး စးလၢနီၢ်ဆံးဆံးတုၤနီၢ်ဒိၣ်န့ၣ်ဒုဒီး အဝဲဒု တအိၣ်ဘၣ်ဝဲဒၣ်ကၠိ တအိၣ်ဘၣ်ဘၣ်ဖၠၣ်န့ၣ်သုနီၤ, တကျၢၤလံာ်တကျၢၤလၢဘၣ်အဃိန့ၣ်ဒုဒီး အဝဲသူၣ်ကညီၤသးကညီၤဘၣ်အဖိက့ၤနၤတကျိၤ. ဒီးမ့မ့ၢ်လၢအဖိတခီဒုဒီး အဝဲဒု တကျၢၤဘၣ်န့ၣ်ဝံၤလီၤ, လုၢ်အီၣ်ဝဲဒၣ်အမိၢ်မ့ၢ်ပှဲၤန့ၣ်ကဲလီၤမးနီၤ. အဝဲတၢ်ဆိကမိၣ်န့ၣ် အဝဲမ့ၢ်ဖိလၢအနၢ်လိၤအဲၣ်အမိၢ်တဂၤလီၤ. ဒီဖိမိၢ်ခံဂၤန့ၣ်ဒုဒီး အဝဲအဲၣ်လီၤက့ၤအသးတပှၢ်လီၤနီၤ. ဒီးမ့မ့ၢ်လၢအမိၢ်တခီဒုဒီး တၢ်အိၣ်ဆူၣ်အိၣ်ချ့အီၤဒီးတဂ့ၤယဘၣ်, ဒီးကသံၣ်ကပၢ်ပှ့ၤအီၤဒီး အဝဲဒုလိၣ်ဝဲက့ၤနီၤ. ဒီးမ့မ့ၢ်လၢအမိၢ်န့ၣ်ဒု အဝဲဒု မုၢ်ဂီၤဂီၤန့ၣ်ဒု အဲၣ်ဒိးဟးတီဆါဒံးဝဲဒၣ်တၢ်ဒိးတၢ်လၣ်ဒံးလီၤ. မ့မ့ၢ်လၢအဖိမုၣ်တခီဒီး အဝဲတဲဒၣ်အမိၢ်န့ၣ် တဲဒၣ်မိၢ်တလိၣ်တီဆါလၢၤဘၣ်, သးကဟးတီဆါက့ၤထဲတဂၤလီၤ တဲဝဲ. အိၣ်ဂ့ၤနၤလၢဟံၣ်န့ၣ်ကဲလီၤ, ဒီးကတီၤနတၢ်အိၣ်ဆူၣ်အိၣ်ချ့န့ၣ်နီၤ. မ့မ့ၢ်လၢအမိၢ်တခီဒီး ကနၣ်ဝဲအဖိမုၣ်တဲဒု မ့ၢ်ဒုမ့ၢ်မး သနာ်က့တခီဒီး အဝဲသးကညီၤဘၣ်အဖိမုၣ်လီၤဒီး အဝဲမၤပာ်န့ၢ်ဒၣ်အဖိမုၣ်တၢ်ဒိးတၢ်လၣ်လၢအဖိမုၣ်ကဟးတီဆါဝဲသ့ၣ်တဖၣ်န့ၣ်နီၤ. ဒီးဖဲလီၤဒုဒီး တုၤမ့ၢ်လၢမၤဝဲဝံၤတဘျီဒီး အဖိမုၣ်န့ၣ် ဟးတီဆါဝဲဒၣ် တၢ်ဒိးတၢ်လၣ်န့ၣ် ဟးကိးဒၣ်ဝဲမုၢ်ဂၢ်ဖါတံၢ်သ့ၣ် ပှ့ၤအီၣ်တၢ်ဒိးတၢ်လၣ်ယၤနီၤ. ဒီးဖဲလီၤဒုဒီး အတၢ်န့ၣ်ဒု ဟးတီဆါဝဲမ့ၢ်န့ၢ်တခီဒီး မ့ၢ်န့ၢ်ကျိၣ်မ့ၢ်န့ၢ်စ့တဘျီဒီး အဝဲက့ၤပှ့ၤန့ၢ်ဝဲဒၣ်အမိၢ်ကသံၣ်ကပၢ်န့ၣ်, ဒီးတၢ်န့ၣ်မၤသူဝဲဒၣ်တနံၤဂီၢ်တနံၤဂီၢ်န့ၣ်ဒုဒီး အစ့န့ၣ်လၢာ်က့လီၤနီၤ. ဒီးဖဲလီၤဒုဒီး မ့မ့ၢ်လၢအမိၢ်တခီဒုဒီး ပှၤအဖိမုၣ်ဒီး ဟးတီဆါဝဲတၢ်ဒိးတၢ်လၣ် တၢ်သူတၢ်သၣ်အနံၤအသၣ်ယံာ်ယံာ်ဘျီဒီး ဖဲလီၤအဝဲတဲဒၣ်အဖိမုၣ်န့ၣ်နီၤ, တဲဒၣ်ဖိမုၣ်ဧၢ တဲဝဲ အံၤဒုဒီး လၢမိၢ်အဃိန့ၣ်ဒီး နဘၣ်လုၢ်အီၣ်မိၢ် နဘၣ်တူၢ်နးတူၢ်ဖှီၣ်သး နတကျၢၤလံာ်တကျၢၤလဲၢ်ဘၣ်နီၤ. ပှၤဒံပှၤဖိဒီး ဒိၣ်ထီၣ်ဘၣ်ဒၣ်ဂ့ၤဂ့ၤဝါဝါ ကျၢၤလံာ်ကျၢၤလဲၢ် တကးဒံးဘၣ်န့ၣ်ဒု အဝဲသ့ၣ်န့ၣ်ဒု အိၣ်ဘီၣ်အိၣ်ညီဘၣ်နီၤ. နဲဒၣ်တဂၤဒုဒီး နတအိၣ်ဘီၣ်ဘၣ်အိၣ်ညီဘၣ် လၢနနီၢ်ဆံးဆံးလံၤလံၤအီၤဒီး နဘၣ်နးဘၣ်ဖှီၣ်လီၤ. အဃိန့ၣ်ဒုဒီး မိၢ်မၤစၢၤနၤဂုၤဂၤ မိၢ်မၤစၢၤနၤတသ့က့ဘၣ်နီၤ. ဒီးဖဲလီၤဒု အဝဲကွၢ်ထီၣ်ဝဲဒၣ်အမိၢ်မဲာ်န့ၣ်နၤဧၢ, ကွၢ်ထီၣ်ဝဲဒၣ်အမိၢ်မဲာ်လီၤဒီး အဝဲတဲဒၣ်အမိၢ်ဧၢ တဲဝဲ တလိၣ်တဲဒၣ်ဒ်အံၤဘၣ်နီၤ. ဘၣ်မနုၤအဃိလဲၣ်န့ၣ် ပတၢ်ဘူၣ်တၢ်ဝံဟဲဒ်အံၤလီၤသု, ဒီးပတၢ်ဘူၣ်တၢ်ဝံဟဲဝဲဒၣ်လၢဘၣ်ဖှီၣ်ဘၣ်ယာ်အဃိန့ၣ်ဒုဒီး ပဘၣ်ဖံးအီၣ်မၤအီၣ်ဒ်အဃိန့ၣ်ဒုဒီး ပကဘၣ်ဖံးအီၣ်မၤအီၣ်လီၤတဲဝဲ. အဃိန့ၣ် တၢ်သ့ၣ်တဖၣ်န့ၣ် တလိၣ်ဆိကမိၣ်ဘၣ်တဲဝဲ, ပမ့ၢ်အီၣ်ဘၣ်တနံၤဂီၢ်တနံၤဂီၢ်န့ၣ်ကဲလီၤနီၤ. ဒီးဖဲလီၤဒုဒီး အမိၢ်သနာ်က့တတဲအါလီၤယဘၣ်နီၤ. ဒီးတၢ်န့ၣ်ဒုဒီး အဝဲဒုလုၢ်အီၣ်ဝဲဒၣ်အမိၢ်လၢဟးတီဆါဝဲတၢ်ဒိးတၢ်လၣ်န့ၣ်, ဒီးမၤဝဲဒၣ်ဒ်န့ၣ်ဒီး အနံၣ်လါယံာ်ဘျီဒုဒီး ဖဲလီၤဒုဒီး ပိာ်မုၣ်ဖိတဂၤဒုဒီး အဝဲမုၢ်ကနီၤထီၣ်ဖးဒိၣ်ယလီၤနီၤ. တုၤမ့ၢ်လၢအဝဲမုၣ်ကနီၤထီၣ်ဖးဒိၣ်တဘျီဒီး လၢသဝီတဖျၢၣ်အပူၤန့ၣ်နၤဧၢ, သဝီတဖျၢၣ်အပူၤန့ၣ်ဒီး ပိာ်ခွါဖိအိၣ်ဝဲဒၣ်တဂၤယံၤနီၤ. ပိာ်ခွါဖိတဂၤန့ၣ်ဒုဒီး အဝဲဒုးကွၢ်ဝဲပိာ်မုၣ်ဖိတဂၤဒုး ဂ့ၤဘၣ်တကးဒံးဘၣ်န့ၣ်ဒုး သူၣ်အိၣ်သးအိၣ်ဘၣ်ဝဲဒီး သးကညီၤဘၣ်ဝဲယံလီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲအိၣ်တ့ၢ်ဒီးဖိမိၢ်ခံဂၤလီၤ. အဃိန့ၣ်ဒုဒီး မ့ၢ်နီၢ်ပိာ်မုၣ်ဘၣ်အဃိန့ၣ်ဒုး ပှၤအဝဲသးကညီၤဘၣ်လီၤဒုဒီး ဖဲလီၤဒုးတၢ်တဘျီဒုး ဃ့ကးအဲၣ်ဝဲဒၣ်ပိာ်မုၣ်ဖိန့ၣ် ဃ့ကးအဲၣ်ဝဲဒၣ်ပိာ်မုၣ်ဖိလီၤဒီး အဝဲလဲၤဝဲဒၣ်လၢပိာ်မုၣ်ဖိဟံၣ်န့ၣ် လဲၤကိးဒၣ်ဝ့ၢ်ဒ့မုၣ်, ပှၤဖဲလီၤဒုးဒီး ပိာ်မုၣ်ဖိသနာ်က့တကျၢတကျါဒီးကွၢ်လီၤ တၢ်ဒုးဖိသၣ်ခွါဟဲဟးမုၢ်နီၤ. တဘျီဒီးအဝဲကိးဆၢဝဲဒၣ်န့ၣ် ကၠီတဲဝဲဘၣ်မနုၤလဲၣ်တဲဝဲ. ဒီးဖဲလီၤဒုးဒီး အဝဲကိးထီၣ်ဝဲကၠီတဂၤန့ၣ် တဲဒၣ်ကၠီဧၢ တဲဝဲ ဟဲဟဲထီၣ်လၢဟံၣ်ပူၤ ဟဲထီၣ်အီထံချီ အီတဘျုးအီတၢ်ဒီတဲဝဲ, ဟဲအီမီၤဟဲအီခွးတဲ. ပှၤဖဲလီၤဒုးဒီး ကၠီတဂၤန့ၣ် သနာ်က့ဒီး အဝဲလဲၤထီၣ်ယံလီၤ. လဲၤထီၣ်တဘျီဒီး ဖဲလီၤဒုးဒီး အဝဲသ့ၣ်တဲအိၣ်သကိးတၢ်န့ၣ်နီၤ. တဲအိၣ်သကိးတဘျီဒီး မ့မ့ၢ်တၢ်ပိာ်ခွါတဂၤန့ၣ်ဒုး တၢ်ကွၢ်ဂ့ၤတၢ်ကးအဲၣ်အီၤဒီး သနာ်က့ခီဒုးဒီး မ့မ့ၢ်တၢ်ပိာ်မုၣ်ဖိတဂၤန့ၣ် အမိၢ်တခီဒီး အဝဲဒုးမံဝဲဒၣ်လၢဟံၣ်ကိနီၤ. မ့မ့ၢ်တၢ်ပိာ်မုၣ်ဖိတဂၤန့ၣ်ဒုး အဝဲတူၢ်လိာ်ဝဲဒၣ်ကၠီတဂၤန့ၣ် လၢဟံၣ်ပူၤကကနးနးကလီၤနီၤ. ဒီးဖဲလီၤဒုး အခံဂၤန့ၣ် တဲအိၣ်သကိးယံာ်ယံာ်ဘျီဒီး ဖဲလီၤဒုး မ့မ့ၢ်တၢ်ပိာ်ခွါတဂၤန့ၣ်ဒုး အဝဲစးအီဝဲတၢ်အဲၣ်တၢ်ကွံဂ့ၢ်ကျိၤလံနီၤ. တဲဒၣ်ဒ့မုၣ်ဧၢ တဲဝဲ, ဒီး ကၠီဒုးကွၢ်နၤသူၣ်ကညီၤသးကညီၤဒိၣ်မး တဲဝဲ. အဃိန့ၣ်ဒုးဒီး ကၠီဒုး သးအိၣ်ဘၣ်နၤယံလီၤ, မ့ၢ်သးအိၣ်ဘၣ်ကၠီယၤနီၤ. ပှၤဖဲလီၤဒုးဒီး မ့မ့ၢ်တၢ်ပိာ်မုၣ်ဖိန့ၣ်ဒုး အဝဲဆိကမိၣ်ဝ့ၢ် ကၠီတဂၤ ဟဲအိၣ်သကိးယၤဒီး ဟဲတဲယၤမနုၤလဲၣ် တကျၢၤတကျါဒ်လဲၣ်နီၤ. ဒီးဖဲလီၤဒုးဒီး အဝဲသံကွၢ်တၢ်ကၠီတဂၤန့ၣ်ဒီး ကၠီတဲဝဲ နအဲၣ်ဒိးတဲဒ်လဲၣ် တဲဝဲ, နတဲဒၣ်တကျါအံၤ သးတနၢ်ပၢၢ်သးတသ့ၣ်ညါလဲၣ်နီၤ. ပှၤဖဲလီၤဒုးဒီး ကၠီတဂၤန့ၣ်တဲပျီပျီလီၤ တဲဒၣ် ဒ့မုၣ်ဧၢ တဲဝဲ, ဒီးကၠီဒုးအဲၣ်ဘၣ်နၤ တဲဝဲ, နတအဲၣ်ဘၣ်ကၠီယၤနီၤ. ပှၤဖဲလီၤဒုးဒီး မ့မ့ၢ်တၢ်ပိာ်မုၣ်န့ၣ်တခီဒီး အဝဲတဲဝဲဒၣ်ကၠီတဂၤန့ၣ်နီၤ, တဲဒၣ်ကၠီ တဲဝဲ, ဒီးတၢ်သ့ၣ်ရၣ်န့ၣ်ဒုး အဆိတလၢအသး တဲဝဲ, ဒီးမ့ၢ်သ့ဒုးဒီး အိၣ်ခိးနီၣ်သးတကၠိၢ်တလီၢ်မး တဲ သးကစံးဆၢနၤဒ်လဲၣ်ဒ်လဲၣ်န့ၣ်ဒုး. ဒီးဖဲလီၤဒုးဒီး မ့မ့ၢ်တၢ်ပိာ်ခွါတဂၤန့ၣ်တခီဒီး အဝဲတဲ အိၣ်သ့လီၤဒ့မုၣ်တဲ တဘၣ်နီတမံၤမံၤဘၣ် ကယီကယီန့ၣ် န့ၣ်လီၤမးနီၤ. ပှၤဖဲလီၤဒုးဒီး အဝဲဒုးတဲအိၣ်သကိးက့ၤဝဲတၢ်ဂ့ၢ်ဒၣ်အဂုၤအဂၤန့ၣ်နီၤ. တဘျီဒီး မ့မ့ၢ်တၢ်ပိာ်ခွါဖိန့ၣ်ဒုးဒီး အဝဲဒုး အိၣ်ခိးကွၢ်ဝဲဒၣ်ဒ့မုၣ်ဖိတဂၤန့ၣ် အတၢ်စံးဆၢအတၢ်အဲၣ်ခိၣ်န့ၣ်သုနီၤ. အိၣ်ခိးဝဲတနံၤနံၤတသီသီ တနံၤနံၤတသီသီ ဒီးဖဲလီၤဒုးဒီး အဝဲဒုး တုၤမ့ၢ်တၢ်ပိာ်မုၣ်ဖိန့ၣ်တခီဒုးဒီး အဝဲဒုးသူၣ်လိၣ်သးလိၣ်တဘျီဒုးဒီး ဖဲလီၤဒုးဒီး တၢ်တဘျီန့ၣ်ဒုး အဝဲကိးဆံလီၤဝဲသးတၢ်ပိာ်ခွါဖိန့ၣ် ကိးဆံလီၤသးတၢ်ပိာ်ခွါဖိလီၤဒုးဒီး အဝဲတဲဝဲဒၣ်န့ၣ်သုနီၤ တဲဒၣ်ကၠီဧၢ တဲဝဲ လၢနဃ့သးတၢ်အဲၣ်တၢ်စံးဆၢန့ၣ်ဒုးဒီး တဘျီဒုးဒီး ယဟ့ၣ်ဒုးနၤလံ တဲဝဲ ယအဲၣ်နၤလီၤနီၤ. ပှၤဖဲလီၤဒုးဒီး ကၠီတဂၤန့ၣ်ဒုးသူၣ်ခုသးခုလီၤ. ဒီးဖဲလီၤဒုးဒီး အဝဲသ့ၣ်ခံဂၤန့ၣ်ဒုး ပာ်တၢ်အဲၣ်တီလံ ပာ်အဲၣ်တီသ့ၣ်ပာ်ဝဲဒၣ်လၢအတီလိၤန့ၣ်သုနီၤ ပာ်လၢယိယိသးသးလီၤ. တဲဖီၣ်လိာ်သးစုဖီၣ်သးခီၣ်ဘၣ်အဝဲန့ၣ်ဒုး ပှၤဖဲလီၤဒုးဒီး မ့မ့ၢ်တၢ်ပိာ်မုၣ်န့ၣ်ဒုး တၢ်တဲအပိၢ်န့ၣ်ဒုး အဝဲဖျဲးဖျဲးလၤလၤလီၤ တဲဒၣ်ပျီပျီလီၤ. ပှၤဖဲလီၤဒုးဒီး မ့မ့ၢ်တၢ်ပိာ်ခွါသနာ်က့တခီဒုးဒီး တဘျီန့ၣ်ဒုး အဝဲလဲၤမၤစၢၤဝဲဒၣ် တၢ်ပိာ်မုၣ်တဂၤန့ၣ်တၢ်နီၤ ဒ်သိးသ့ၣ်မုၣ် ဒ်သိးပှၤဒွဲၣ်သ့ၣ်မုၣ် ပှၤဒွဲၣ်အူသ့ၣ်မုၣ် ပှၤဖီတၢ်သ့ၣ်တဖၣ်န့ၣ်သုနီၤ. ဒီးဖဲလီၤဒုးဒီး အဝဲဒုး တၢ်နီၢ်ပိာ်မုၣ်တဘျီဒုးဒီး အဝဲဒုးသ့ၣ်ညါဝဲတၢ်ပိာ်ခွါန့ၣ် ဒီးအဝဲဒုး သ့ၣ်ညါဝဲဒၣ်လၢတၢ်ပိာ်မုၣ်န့ၣ်ဒုး အဂံၢ်တနၢၤဝဲဒၣ်သ့ၣ်ဖိဘၣ်ဖိဘၣ်န့ၣ်သုနီၤ. ဒီးဖဲလီၤဒုးဒီး အဝဲလဲၤကိးစၢၤန့ၢ်ဝဲတၢ်ပိာ်မုၣ်တဂၤန့ၣ် သ့ၣ်မုၣ်လဲၤကိးစၢၤလဲၤမၤစၢၤ ဒီးဟံၣ်ပူၤဃီပူၤ ပှၢ်လၢ်ကျါတၢ်ဖံးတၢ်မၤသ့ၣ်မနုၤန့ၣ်ဒုးဒီး တၢ်မုၣ်န့ၣ်မ့ၢ်လိၣ်ဘၣ်တၢ်မၤစၢၤဒုးဒီး အဝဲဒုးလဲၤမၤစၢၤဝဲထီဘိလီၤနီၤ. ဒီးအဝဲပာ်သးလၢကဟံးဝဲကပီၤဝဲကအဲၣ်ဝဲဒီးကၠိသးက့လီၤနီၤ. ဒီးဖဲလီၤဒုး မ့မ့ၢ်တၢ်ပိာ်မုၣ်တခီဒုး အဝဲဒုး တဘျီဒုးဒီး မုၢ်ဆ့ၣ်ဆ့ၣ်ဒီး အဝဲဟးတီဆါဝဲတၢ်ဒီးက့လီၤနီၤ. ဟးတီဆါဝဲတၢ်ဒီးတၢ်လၢညၣ်သ့ၣ်မနုၤန့ၣ်သုနီၤ ဒ့ဖိညၣ်ဖိသ့ၣ်မနုၤ ဟးတီဆါဝဲဒၣ်ကိးမုၢ်ဂီၤဒဲးဃၣ်ဃၣ်လီၤ. ဒီးတၢ်တဘျီန့ၣ်ဒုး ဖဲလီၤဒုးဒီး မ့မ့ၢ်တၢ်ပိာ်ခွါတဂၤန့ၣ်တခီဒုး အဝဲဒုးတဲဝဲဒၣ်တၢ်ပိာ်မုၣ်န့ၣ်နီၤ တဲဒၣ်အါ ဒ့မုၣ်ဧၢ တဲဝဲ ဒီးနတီဆါအီၣ်တၢ်ဒီးတၢ်လၢတၢ်သ့ၣ်တဖၣ်ဒုးဒီး တၢ်သးကွၢ်နၤဒုး သးသူၣ်တမုာ်သးသးတမုာ်ယဲၢ်ဘၣ်တဲ ဘၣ်မနုၤအဃိလဲၣ်န့ၣ် နဘၣ်တီဆါမးကိးမုၢ်ဂီၤ နမ့ၢ်တတီဆါဘၣ်န့ၣ်ဒုးဒီး နကျိၣ်နစ့အီၤဒီးတန့ၢ်ယဲၢ်ဘၣ်. ဒီးနကမၤတၢ်ဖံးတၢ်မၤလၢအဂုၤအဂၤဒီးလၢနဂီၢ်ဒီးတညီယဲၢ်ဘၣ် နနီၢ်ပိာ်မုၣ်ပိာ်မၢၤအဃိန့ၣ်ဒုး ဒီးမ့ၢ်သ့ဒုးဒီးမ့ၢ် ပကဖျီညီပသးနီၤ အဝဲလဲၤတဲဘၣ်တၢ်ပိာ်မုၣ်ဒ်န့ၣ်အဃိလီၤ တၢ်ပိာ်မုၣ်သနာ်က့ အဝဲတဲဝဲဒၣ် တၢ်ပိာ်ခွါန့ၣ်တဲဒၣ် ကၠီဧၢ တဲဝဲ မ့ၢ်နဆိကမိၣ်ဆံးယၤတခီဧါ တဲဝဲ, တၢ်သ့ၣ်တဖၣ်ဒုဒီးသးမၤလၢညါလံၤလံၤလီၤ, ဒီးသးမိၢ်န့ၣ်လုၢ်အီၣ်သးလၢတၢ်တီ ဆါအီၣ်တၢ်ဒိးတၢ်လၣ်တၢ်ဖံးတၢ်ညၣ်လီၤ တဲဝဲ, အဃိန့ၣ်ဒုဒီးခဲအံၤဒုဒီး သးဝဲသနာ်က့သးက့ၤလုၢ်အီၣ်ကဒါသးမိၢ်ယလီၤမး တဲ, ဒီးနတဘၣ်ဆိကမိၣ်ဆံးသးဒ်န့ၣ်တဂ့ၤနီၤ. မ့မ့ၢ်တၢ်ပိာ်ခွါတခီဒီး အဝဲတဲဒၣ်အါ ဒ့မုၣ်တဲတဲကြီယၤန့ၣ်တဂ့ၤ သးတဆိကမိၣ်ဆံးနၤဘၣ် တဲဝဲ, သနာ်က့တခီဒီး သးသူၣ်ကညီၤသးကညီၤဘၣ်နၤသပှၢ်ကတၢၢ်လီၤ တဲဝဲ, နဘၣ်မၤတၢ်သ့ၣ်တဖၣ်န့ၣ် လၢနဂီၢ်န့ၣ် ကဲဒၣ်တၢ်နာ်တကျိၤလီၤ တဲဝဲ, အဃိန့ၣ်ဒုဒီး ကၠီဒုဒီး မ့ၢ်ဘၣ်ဖျီသးနၤ မ့ၢ်ဟံးအီၤနၤတခီဒုဒီး ဘၣ်ဃးတၢ်ဖံးတၢ်မၤသ့ၣ်တဖၣ်ဒုဒီး ကၠီဒုအဲၣ်ဒိးမၢဝဲဒၣ် နမၤလီၤဘၣ်နီၤ, အိၣ်လၢဟံၣ်ဒီးဖီမ့ၤဖီထံမၤကစ့ကစီလီၤ ဟံၣ်ပူၤန့ၣ်က့ၤလီၤနၤ. ပှၢ်ဖဲလီၤဒုဒီး တၢ်ပိာ်မုၣ်န့ၣ်ဒုဒီး အဝဲဒုကနၣ်ဝဲတဘၣ်ဘၣ်နၤဧၢ, အဝဲတဲအၢ တဲဒၣ်ကၠီဧၢ တဲဝဲ, သနာ်က့တခီဒုဒီး တၢ်သ့ၣ်တဖၣ်န့ၣ် ဆိကမိၣ်လၢခံတဲ, ဘၣ်မနုၤအဃိလဲၣ်န့ၣ် တၢ်လၢပဟံးလီၤသးဖျီသးန့ၣ်ဒုသ့လီၤ တဲဝဲ, သနာ်က့ဟံၣ်ပူၤဃီပူၤဒုဒီး တၢ်လဲၤထီၣ်လဲၤထီမ့ၢ်အိၣ်တခီမးယါ တဲဝဲ. ဒီးဖဲလီၤဒု တၢ်ပိာ်ခွါတခီဒီး အဝဲတဲဒီးဝဲဒၣ် အါ တဲဒၣ် ဒီးဒ့မုၣ်တဲ ပမ့ၢ်ဟံးလီၤသးလီၤန့ၣ် ဟံၣ်ပူၤဃီန့ၣ် တၢ်လဲၤထီၣ်လဲၤထီအိၣ်လဲၣ် တဲဝဲ, တလိၣ်သူၣ်ကိၢ်သးဂီၤယဘၣ်နီၤ. ဒီးမ့မ့ၢ်တၢ်ပိာ်မုၣ်တခီဒုဒီး အဝဲဒု ဒ်သိးတၢ်တဲဒၣ်ပိာ်န့ၣ်ဒု အဝဲတအဲၣ်ဒိးဟံးဝဲဒၣ်ဝၤတက့ၢ်ဘၣ်. တအဲၣ်ဒိးဟံးဝဲဒၣ်ဝၤတက့ၢ်ဘၣ်, လုၢ်အီၣ်မိၢ်ဒုဒီး ဒ်သိး လုၢ်အီၣ်ဝဲတဝံၤတက့ၢ်ဘၣ်မးနီၤ. ဒီးဘၣ်သးလုၢ်အီၣ်ဝဲတုၤလၢအမိၢ်န့ၣ်ဘံၣ်မဲာ်သံတစုန့ၣ်မးနီၤ. ဒီးဖဲလီၤဒုဒီး မ့မ့ၢ်လၢအဝဲတခီဒီး အဝဲတညံဝဲဒၣ်တၢ်ပိာ်ခွါန့ၣ် တဲဒၣ်သးဟံးနၤတကဲဒံးဘၣ် တဲဝဲ, ဆိတလၢဒံးနီၤ. ဒီးဖဲလီၤတၢ်ပိာ်ခွါသနာ်က့ဒု တတဲအါတဲကၢယဘၣ်. တတဲအါတဲကၢဘၣ်လီၤဒီး ဖဲလီၤဒုဒီး တၢ်ပိာ်မုၣ်န့ၣ်ဒုဒီး အဝဲဒုမုၢ်ဂီၤဂီၤဒီး အဝဲဟးတီဆါဝဲတၢ်ဖံးတၢ်ညၣ်ဒ့ဖိညၣ်ဖိန့ၣ် လဲၤဃုပှ့ၤဒ့ဖိညၣ်ဖိလီၤဒီး ဟးတီဆါဝဲနီၤ. ဒီးတီဆါမ့ၢ်န့ၢ်တခီဒုဒီး ဖဲလီၤဒုဒီး အဝဲဒု က့ၤပှ့ၤန့ၢ်အမိၢ်ကသံၣ်ကပၤလီၤ. အမိၢ်သနာ်က့တၢ်အိၣ်ဆူၣ်အိၣ်ချ့တဂ့ၤဒၣ်. တၢ်အိၣ်ဆူၣ်အိၣ်ချ့တဂ့ၤဘၣ်ဘျီဒုဒီး လိၣ်ဝဲဒၣ်ကသံၣ်ကပၤထီဘိန့ၣ်နၤ. ဒီးမ့မ့ၢ်လၢတၢ်ပိာ်မုၣ်န့ၣ်ဒုဒီး အဝဲပာ်တၢ်အဲၣ်တီတၢ်ပိာ်ခွါဖိခံဂၤန့ၣ်ဒုဒီး အဝဲဒုပှၤဒီတဝီဒီတဖျၢၣ်န့ၣ်ဒုဒီး ပှၤသ့ၣ်ညါပှၤနၢ်ဟူလီၤနီၤ. အဝဲဒုမ့ၢ်ဒီးတၢ်အဲၣ်တီခံဂၤန့ၣ်ဒုဒီး အဲၣ်လီၤကွံလီၤသးလီၤ. ဒီးတၢ်ပိာ်ခွါတဂၤန့ၣ်ဒု အဝဲမ့ၢ်ပှၤလၢအသူၣ်ဂ့ၤသးဝါကလီၤနၤ. ဒီးဖဲန့ၣ်ဆၢကတီၢ်ဒီးတၢ်ပိာ်မုၣ်ဖိန့ၣ်ဒု ဖဲအဝဲဟးတီဆါဝဲတၢ်အီၣ်အဆၢကတီၢ်န့ၣ်ဒုဒီး ပှၤတနီၤနီၤ ပှၤမုၢ်လံၤမုၢ်ဘှါတနီၤနီၤန့ၣ်သုနီၤ အတၢ်တဲဝဲန့ၣ် အတၢ်တဲအီၤ ပိာ်မုၣ်ဖိ ဒီးအံၤဒုဒီး နယွဲၣ်ဆိနယွဲၣ်ဖး နပှၢ်ကဲးကဲးလံမး. အဃိန့ၣ်ဒုဒီး စးထီၣ်လၢပထံၣ်ပဟဲအိၣ်ဘၣ်သဝီတဖျၢၣ်ဒုဒီး ပထံၣ်နဟးတီဆါဝဲတၢ်ဒိးတၢ်လၣ်ထီဘိလီၤ. အဃိန့ၣ်ဒုဒီး မ့ၢ်သ့ဒု နဟံးက့ၤညီလီၤနဝၤမးနီၤ. နမ့ၢ်ဟံးက့ၤနဝၤဒီး ဘၣ်သ့ၣ်လၢနဂီၢ်ဒီးကဘီၣ်လီၤက့ၤဧါ တကးဒံးဘၣ်န့ၣ်ဒုဒီး နဖိသၣ်ခွါဒီးမ့ၢ်ပှၤလၢအသူၣ်ဂ့ၤသးဝါလီၤ. မ့ၢ်ပှၤလၢအဲၣ်နၤကွံနၤလီၤမးနီၤ. ဒီးဖဲလီၤဒုဒီး ပှၤမုၢ်လံၤမုၢ်ဘှါဒ်အဂၤဒီး အတၢ်တဲအီၤယလီၤနၤဧၢ, သနာ်က့တခီဒီး အဝဲတဲဝဲဒၣ်န့ၣ်နီၤ. အတဲဒၣ်မုၢ်ဂၤသၢ တဲဝဲ, ဒီးသးကဟံးသးဝၤဆိဆိဒီး သးဂီၢ်ဒုဒီးတလၢပှဲၤဒံးဘၣ်မး တဲဝဲ. ဘၣ်မနုၤအဃိလဲၣ် ခဲကဒီး မ့ၢ်ဟံးဝၤဝံၤလီၤဒုဒီး ကဘၣ်မၤဘၣ်အီၣ်နးနးကျံၤကျံၤလီၤဒီး လၢဒံၣ်လၢဖိလီၤဒီး ကဘၣ်မၤဘၣ်အီၣ်ဒီးနးနးကျံၤကျံၤလီၤအဃိန့ၣ်ဒုဒီး ဖဲအံၤဆၢကတီၢ်ဒီး အိၣ်တဂၤဒုဒီး ပဂုာ်ကျဲးစၢးဆိယၤနီၤ. ပှၢ်ဖဲလီၤဒုဒီး ပှၤမုၢ်လံၤမုၢ်ဘှါတနီၤဒီးကနၣ်ဒီးဘၣ်ယံၤနၤ, တနီၤနီၤတခီဒုဒီး အတၢ်သူၣ်ကညီၤသးကညီၤဘၣ်ယံၤလီၤ. ဘၣ်မနုၤအဃိလဲၣ် တၢ်ဝဲဟးတီဆါအီၣ်တၢ်ဒီန့ၣ် ကိးမုၢ်နံၤဒဲးအဃိန့ၣ်ဒုဒီး ဖဲန့ၣ်ဘျီဒုဒီး မ့မ့ၢ်ပှၤမုၢ်လံၤမုၢ်ဘှါလၢန့ၣ်ဒုဒီး အတၢ်ဟ့ၣ်ဂံၢ်ဘါလၢအဝဲကဟံးဝဲဝၤန့ၣ်သုနီၤ. သနာ်က့တခီဒီး အကစၢ်န့ၣ်ဒုဒီး အဝဲတလိၣ်ဘၣ်လီၤကီဝၤဒံးက့ဘၣ်. သနာ်က့ဒုဒီး အဝဲအဲၣ်ဘၣ်ဝဲအတၢ်အဲၣ်တီဒီး အဲၣ်ဝဲတနီၢ်ကီလီၤမးနီၤ. အဲၣ်ဝဲသပှၢ်ကတၢၢ်လီၤ. အဲၣ်ဝဲဒုးပာ်ဝဲဒၣ်လၢကတီလီၤဝဲကဟံးဝဲသပှၢ်ကတၢၢ်လီၤ. သနာ်က့ဖဲန့ၣ်ဆၢကတီၢ်ဒုဒီး အဝဲဒုးတအဲၣ်ဒိးဟံးဒံးအဝၤဒံးဘၣ်နီၤ. တုၤမ့ၢ်လၢခံမးဒုဒီး မ့ၢ်ဘၣ်ဟံးဒီးကဟံးဝဲလီၤ. အဝဲဆိကမိၣ်ဝဲဒၣ်ဒ်န့ၣ်လီၤနီၤ. ဒီးအတၢ်န့ၣ်ဒုဒီး မ့မ့ၢ်လၢဒူသဝီတဖျၢၣ်န့ၣ်အပူၤန့ၣ်တခီဒီး ကဲဒၣ်အိၣ်ဝဲဒၣ်လီၤသဝီသးပှၢ်တဂၤက့နီၤ. သဝီသးပှၢ်တဂၤန့ၣ်ဒုဒီး အဝဲဒုးအဖိခွါတဂၤန့ၣ်ဒုဒီး ကွၢ်ဂ့ၤဒီးဝဲဒၣ်တၢ်ပိာ်မုၣ်ဖိန့ၣ်ဃဲးယလီၤ. ကွၢ်ဂ့ၤဝဲဒၣ်တၢ်ပိာ်မုၣ်ဖိအဃိန့ၣ်ဒီး ဖဲလီၤဒုဒီး အဝဲဒုးဃ့ကးဝဲတၢ်ပိာ်မုၣ်ဖိန့ၣ်အဘျီဒီးအဘျီလံ. သနာ်က့တၢ်ပိာ်မုၣ်ဖိတခီ တၢ်အိၣ်ဝဲဒၣ်လၢတၢ်အဲၣ်တီဒီး အိၣ်လၢတၢ်အဲၣ်တီအဃိန့ၣ်ဒုဒီး ပှၤဃ့ကးအီၤလီၤဒုဒီး လၢအတၢ်အဲၣ်တီဖၢခိၣ်ဒုဒီး အဝဲဒုးတသ့စးဖီဘၣ်နီၤ. ဒီးအဝဲအဲၣ်ဝဲဒၣ်တၢ်အဲၣ်တီလီၤ. အၢၣ်လီၤဝဲဒၣ်တၢ်အဲၣ်တီတဂၤဒီး အဲၣ်ဝဲတဂၤလီၤ. အဝဲတအဲၣ်ဝဲဒၣ်သဝီသးပှၢ်ဖိခွါဘၣ်. မ့မ့ၢ်သဝီသးပှၢ်ဖိခွါဒုး ဆ့တရံးဆ့တရၢအသး တၢ်အိၣ်တၢ်ယၢၤ တၢ်အိၣ်တၢ်ယၢၤအဃိန့ၣ်ဒီး အပၢ်ဒီးကဲဘျုးသဝီသးပှၢ်လီၤဒုး အီၤဆ့ၣ်ကၠီသးတလၢ်သနာ်ဧၢ. ပှၢ်မ့မ့ၢ်မုၣ်ကနီၤဖိမဲာ်ညါန့ၣ်ဒုဒီး အဝဲဒုး ကၠီတလၢ်နၤ. ပှၢ်ဖဲလီၤတၢ်တဘျီန့ၣ်ဒုဒီး အဝဲဒုး ဒ်သိးအဝဲအီသံးအမူန့ၣ်နၤ, အီသံးအမူလီၤဒုး အဝဲထံၣ်ဝဲဒၣ်တၢ်ပိာ်မုၣ်ဖိန့ၣ်နီၤ, ထံၣ်ဝဲတၢ်ပိာ်မုၣ်ဖိန့ၣ်လီၤဒုး တၢ်ပိာ်မုၣ်ဖိန့ၣ်တခီဒုးဒီး အဝဲဟးဆါဒၣ်ဟဲက့ၤဝဲဒၣ်လၢကျဲန့ၣ်, ဟဲက့ၤတဘျီဒုးဒီး ဖဲလီၤဒုးဒီး အဝဲဒုးဃ့ကးဝဲဒၣ်န့ၣ်, ဃ့ကးဝဲလီၤဒုးဒီး အတၢ်န့ၣ်ဒုးအတၢ်တဲအီၤနီၤ, အတၢ်ကိးဒုးကၠီယလီၤ, အတၢ်တဲအီၤကၠီဧၢ, ဒီးယတအဲၣ်တီလံနီၤ, ယအဲၣ်နၤတသ့လၢၤဘၣ်, ဝံသးစူၤလီၤနီၤ. ပှၢ်ဖဲလီၤဒုးဒီး တဝီသးပှၢ်ဖိခွါန့ၣ် အဝဲလဲၤက့ၤအီၤလံနၤဧၢ, အဝဲသူၣ်ဖှံဒီးသးဖှံ အဝဲတဲအါ နအဲၣ်သးတသ့ဘၣ် နဟးအဲၣ်လၢပှၤဖှီၣ်ဖိယာ်ဖိ ပှၤတၢ်တအိၣ်တၢ်တယၢၤတဲဝဲ, ဟံးလၢသးအံၤမးတဲဝဲ သးဝဲဒၣ်အံၤ သးတၢ်အိၣ်တၢ်ယၢၤ သးပာ်ကဲပၠးတဝီသးပှၢ်ဝ့ၢ် အဝဲကွၢ်ပၠးဖဲန့ၣ်တကုနၤ. ပှၢ်ဖဲလီၤဒုးဒီး မ့မ့ၢ်တၢ်ပိာ်မုၣ်တဂၤန့ၣ် သနာ်က့ဒုး အဝဲတဲဝဲဒၣ်န့ၣ်, အတဲဒၣ်ကၠီတဲဝဲ, ဒီးဖှီၣ်အံၤယၤဒုး ပမ့ၢ်အဲၣ်လီၤပအဲၣ်ယၤတဲဝဲ, သနာ်က့တခီဒုးဒီး နၤဒုးဒီးတၢ်ပတအဲၣ်ဒီးတဲဝဲ, ပတအဲၣ်ဘၣ်အဃိန့ၣ် နကဲဒိၣ်ဂ့ၤ နကဲတဝီသးပှၢ်ဖိခွါဒုးဒီး ပအဲၣ်တကဲဘၣ်လီၤဒုး ပတအဲၣ်ဘၣ်ယၤနီၤ. ပှၢ်ဖဲလီၤဒုးဒီး အဝဲသးပှၢ်တၢ်ယံာ်လီၤနၤ, အဝဲသးပှၢ်လီၤဒုးဒီး ဖဲလီၤဒုးဒီး အဝဲတဲဝဲဒၣ်န့ၣ် အါ နပိာ်မုၣ်ဖိအံၤ နပာ်ဒိၣ်နသးတဘၢဘၢညါ. ပှၢ်ဖဲလီၤတၢ်ပိာ်မုၣ်န့ၣ်ဒုး အတၢ်တဲအီၤယံာ်လီၤနၤ, ယတပာ်ဒိၣ်သးဘၣ်ကၠီတဲ, ဒီးယဃ့ဝံသးစူၤနၤနီၤ. ဒီးဖဲတၢ်ပိာ်မုၣ်ဖိန့ၣ်ဒုးဒီး အတၢ်တဲဝဲအီၤန့ၣ်နီၤ, ကၠီသ့ၣ်ဧၢတဲ, ပျဲသးကျဲတကဲတဲဝဲ သးကက့ၤလီၤ မုၢ်အီၤဒီးဘၣ်ထီၣ်လံနီၤ. တဘျီဒုးဒီး ဖဲလီၤဒုးဒီး ပှၢ် မ့မ့ၢ်တဝီသးပှၢ်ဖိခွါဒီး ကွၢ်ထွဲဒၣ်ပှၤက့ၤန့ၣ် ပှံၢ်ထီၣ်တၢ်တကဲတကီလီၤယံာ်လံဘၣ်နီၤ. တဘျီန့ၣ်ဒီး အဝဲဆိကမိၣ်ဒၣ် တၢ်ပိာ်မုၣ်ဒုးဒ်သိးယကန့ၢ်ဘၣ်ဒီး ကဘၣ်မၤဒ်လဲၣ်နၤ. ဖဲန့ၣ်ဆၢကတီၢ်ဒီး တကိးခွါအိၣ်ဝဲဒၣ်တဂၤယ့ၤ, တကိးခွါတဂၤန့ၣ် တခီဒုးဒီး အဝဲဒုးမုာ်လီၤသးယ့ၤနီၤ. ဒီးဖဲလီၤဒုး အဝဲဒုးတဲဝဲဒၣ်တကိးခွါန့ၣ် တဲဒၣ်ကိးခွါဧၢတဲဝဲ, အံၤဒုးဒီးတၢ်ပိာ်မုၣ်ဖိဒုးဒီး ဒ်သိးသးကန့ၢ်ဘၣ်အဂီၢ်န့ၣ်ဒုး သးကဘၣ်မၤဒ်လဲၣ်နီၤ. ဒီးဖဲလီၤဒုးအတကိးခွါတဂၤန့ၣ်ဒုး ဘၣ်ဒီး တၢ်ဆိကမိၣ်ဆိကမးတအိၣ်ဒိၣ်ဒိၣ်ယံာ်ဘၣ်သ့, တဘျီဒီးအဝဲကွၢ်ထီၣ်ဝဲဒၣ် အတကိးခွါသၢထံဖိခွါမဲာ်လီၤဒုး အဝဲတဲဝဲဒၣ်န့ၣ် အါ တဲဒၣ်ကိးခွါတဲဝဲ တၢ်လၢပိာ်မုၣ်ဖိတဂၤန့ၣ် ကန့ၢ်ဘၣ်အဂီၢ်န့ၣ်ဒုးဒီး အိၣ်လၢနကဘၣ်ဖီၣ်ဆူၣ်အီၤလီၤတဲဝဲ. ပှၢ်ဖဲလီၤဒုးဒီး အဝဲကနၣ်ဃိပံဝဲဒုး မ့မ့ၢ်ဖီၣ်ဆူၣ်ဒုး ဘၣ်ဒီးကနၣ်ဝဲဒုးအမါလိၤယ့ၤနီၤ. ဒီးဖဲလီၤဒုးဒီး အဝဲတဲအၢတဲ ကိးခွါတဲ နဟ့ၣ်ဒုးကူၣ်သးကွဲးဒုးဂ့ၤလီၤတဲဝဲ. ဘၣ်သ့ၣ်ဒုးသးမ့ၢ်မၤကၢ်န့ၣ်မးဒုး အတၢ်ကအဲၣ်သးကဟံးသးလီၤနီၤ. ပှၢ်ဖဲလီၤဒုးဒီး မ့မ့ၢ်လၢ တဝီသးပှၢ်ဖိခွါတခီဒုးဒီး ကိးခွါဟ့ၣ်ကူၣ်အီၤကၢ်န့ၣ်ဘျီဒုး အဝဲဆိကမိၣ်က့ၤဝဲဒၣ်လၢအခိၣ်နူာ်ကိးပံသးလီၤ. တုၤမ့ၢ်လၢခံလီၤဒုးဒီး မ့မ့ၢ်တၢ်ပိာ်မုၣ်ဖိန့ၣ်ဒုးဒီး အဝဲဟးတီဆါဝဲဒၣ်တၢ်ဒိးတၢ်လၣ်တၢ်ကိးမုၢ်နံၤဒဲးဃၣ်ဃၣ်ညီယံလီၤနီၤ. ဒီးတဟးတီဆါဘၣ်န့ၣ်ဒုးဒီး ကအိၣ်ဝဲဒၣ်လၢအကၢ်လီၤနီၤ. ဘၣ်မနုၤအဃိလဲၣ် တၢ်ဝဲမ့ၢ်တဟးတီဆါဘၣ်လီၤဒုးဒီး မိၢ်ကသံၣ်ပှ့ၤပၢ်ပှ့ၤတအိၣ်လီၤယံဘၣ်. ဒီးမ့ၢ်ဟးတီဆါဝဲတခီဒုးဒီး မိၢ်ကသံၣ်ပှ့ၤပၢ်ပှ့ၤဒီးအိၣ်ထီဘိယံလီၤမးနီၤ. ဒီးဖဲလီၤဒုးဒီးတၢ်တဘျီန့ၣ်ဒုးဒီး ဖဲလီၤဒုး အဝဲဒုးလဲၤတီဆါဝဲဒၣ်တၢ်ဒိးတၢ်လၣ်လၢသဝီဒီးအဂၤတဖျၢၣ်န့ၣ်သုနီၤ. လဲၤတီဆါဝဲဒၣ်တၢ်ဒိးတၢ်လၣ်တၢ်ဖံးတၢ်ညၣ်လၢသဝီအဂၤတဖျၢၣ်လီၤဒုးဒီး အဝဲဟဲက့ၤလီၤဒုးဒီး အတၢ်န့ၣ်ဒုးဟဲက့ၤဒီးမုၢ်အီၤဒီးဘၣ်ယံလံနီၤ. ဟဲက့ၤမုၢ်အီၤဒီးဘၣ် မုၢ်အီၤဒီးလီၤနုာ်ထီၣ်လံအဃိန့ၣ်ဒုး အဝဲဒုး ပာ်လီၤအသးန့ၣ်သုနီၤ. တၢ်ဘၣ်မနုၤအဃိလဲၣ် အဝဲဟးတီဆါလၢညါလၢညါ အဝဲဟဲက့ၤမုၢ်ဘၣ်မုၢ်လီၤနုာ်ညါက့ၤန့ၣ်ဒုးဒီး အဝဲဒုး တၢ်တမၤဘံဘူဒ်သိး တၢ်တမၤစံၣ်မၤစိးနီတမံၤဘၣ်အဃိန့ၣ်ဒုးဒီး အဝဲဒုးနာ်လီၤအသးယံလီၤမးနီၤ. တၢ်တဘျီန့ၣ်ဘျီဒုးဒီး အဝဲဟဲက့ၤလီၤဒုးဒီး တၢ်န့ၣ်ဟဲက့ၤဝဲဒၣ်လၢကျဲန့ၣ်, ဟဲက့ၤဝဲဒၣ်လၢကျဲတဘျီဒုးဒီး တဝီသးပှၢ်ဖိခွါဒီးသကိးန့ၣ်ဒုးထံၣ်ဝဲဒၣ်န့ၣ်သုနီၤ. ဖဲလီၤဒုးဒီးထံၣ်ဝဲလီၤဒုးဒီး အဝဲဒုး ဒ်သိးသကိးတဲအီၤလၢနကဘၣ်ဖီၣ်န့ၢ်ဆူၣ်လီၤဒုး အဝဲကနၣ်ဝဲဃိးဒ့အနၢ်ဧဲ, ဒီးဖဲလီၤဒုးဒီး အဝဲဒုး လဲၤခိးတရီးဒီးဝဲဒၣ်ပိာ်မုၣ်ဖိခိၣ်ဒီးလံနီၤ. လဲၤခိးတရီးလီၤဒုး အဝဲလဲၤတဲဝဲဒၣ်န့ၣ် တဲဒၣ်ဒ့မုၣ်ဖိဧၢတဲဝဲ, ဒီးနအဲၣ်ကၠီတကဲဘၣ်တပှၢ်ကတၢၢ်လီၤဧါနီၤ. ဒီးဖဲလီၤဒုးဒီး မ့မ့ၢ်ပိာ်မုၣ်ဖိတခီဒီး အဝဲတဲဝဲဒၣ်န့ၣ်, တဲဒၣ်အဝံသးစူၤကၠီဧၢတဲဝဲ, ဒီးသးအဲၣ်နၤတကဲလီၤဘၣ်တဲဝဲ, သးတအဲၣ်တီလံတဲဝဲ, သးကက့ၤဆိတထံၣ်မုၢ်အီၤဒီးဘၣ်လံနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်န့ၣ် တဲဒၣ်အါ နက့ၤတသ့ဘၣ်တဲဝဲ, ဘၣ်မနုၤအဃိလဲၣ် နမ့ၢ်တအဲၣ်ယၤ နမ့ၢ်တဟံးယၤဘၣ်ဒုးတဲ နကထံၣ်ဘၣ်လီၤယၤဒၣ်ဟီ. ပှၢ်ဖဲလီၤဒုးဒီး မ့မ့ၢ်တၢ်ပိာ်မုၣ်တခီဒီး အဝဲတဲဃ့ကညးဝဲဒၣ်တဝီသးပှၢ်ဖိခွါန့ၣ် တဲဒၣ်ဝံသးစူၤကၠီဧၢတဲဝဲ, ဒီးသးမိၢ်အိၣ်လၢဟံၣ်တဂၤလီၤ မုၢ်အတၢ်ခံးလၢအဃိန့ၣ်ဒုး ကဘၣ်ကိၢ်ဘၣ်ဂီၤန့ၢ်သးတၢ်လၢသးဂီၤနီၤ. ဒီးဖဲလီၤဒုးဒီး အဝဲဒုး ဒ်သိး အဝဲပလဲၤဝဲဒၣ်န့ၣ်သုနီၤ. ဒီးပလဲၤလီၤဒီး အဝဲဆီၣ်ဖျိးဝဲဒၣ်တဝီသးပှၢ်ဖိခွါလီၤဒုးဒီး ဖဲလီၤဒုးဒီး အဝဲ လၢကဟဲက့ၤစံၣ်ဝဲဒီး ဖဲလီၤဒုးဒီး ပှၤခံဂၤန့ၣ်ဒုးဒီး အတၢ်ဖီၣ်တံၢ်အီၤလီၤဒုးဒီး ဖဲလီၤဒုးဒီး အတၢ်မၤသံလိာ်အီၤဆူဘၣ်နၤ. တုၤမ့ၢ်လၢအတၢ်မၤသံလိာ်အီၤလီၤဒုးဒီး ဖဲလီၤဒုးဒီး တဘျီဒုးဒီး မ့မ့ၢ်တဝီသးပှၢ်ဖိခွါသကိးခံဂၤန့ၣ်ဒုး မၤသံအတၢ်ပိာ်မုၣ်ဖိန့ၣ်ဝံၤလီၤဒုးဒီး အဝဲလဲၤခူၣ်လီၤဝဲဒၣ်လၢ ကဲဒၣ်သ့ၣ်တထူၣ်ဖီလာ်န့ၣ် လဲၤခူၣ်လီၤဝဲဒၣ်လၢသ့ၣ်တထူၣ်အဖီလာ်တဘျီဒုး ဖဲလီၤဒုးဒီး အဝဲဒုးတဲလီၤဝဲသးလံနီၤ ခံဂၤန့ၣ် တဲဒၣ်အံၤဒုး ကိးခွါတဲ, ပမ့ၢ်က့ၤလၢသဝီဒုး ပတလိၣ်တဲပ့ၤတဲပိာ်တၢ်နီတမံၤမံၤဘၣ်တဲ, နမ့ၢ်တဲဒုး နဒွးဘၣ်လီၤမ့ၢ်ယၤတဲ, ပှၤတၢ်တဝီသးပှၢ်ဖိခွါဒုးမၤသးဒူတက့ၢ်နၤ. ဒီးဖဲလီၤဒုးဒီး လၢအဝဲတဂၤတခီဒီး အတၢ်တဲဝဲန့ၣ် အသးတတဲဘၣ် ကိးခွါတဲ, သးမ့ၢ်တဲဒုး သးတၢ်ကမၣ်ကဒိၣ်ယလီၤမၢ်နီၤ. ဒီးဖဲလီၤဒုးဒီး အဝဲခံဂၤန့ၣ်ဒုး တတဲသးဘၣ်, မၤသံဝဲဝံၤလီၤ ခူၣ်လီၤပှၤဝံၤလီၤဒုးဒီး အဝဲက့ၤဝဲဒၣ်န့ၣ် အဝဲမၤသံဆူၣ်မၤသံကၠီ မၤသံယဲၢ်စဲးဝဲန့ၣ်သုနီၤ. ဒီးဖဲလီၤဒုးဒီး အဝဲဒုး တုၤမ့ၢ်ပှၤသံမၤခူၣ်လီၤဘၣ်ဘၢပှၤဒုး အတၢ်န့ၣ်ဘၢဘၢတဘၢဘၢလီၤ တၢ်တဲအပိၢ်န့ၣ်ဒုး. ဒီးဖဲလီၤဒုးဒီး အဝဲသ့ၣ်က့ၤဝဲဒၣ်လၢသဝီန့ၣ်, က့ၤဝဲဒၣ်လၢသဝီတဘျီဒီး အဝဲက့ၤမၤသးဒ်သိးတသ့ၣ်ညါတသံခိးတၢ်ဘၣ်န့ၣ်သုနီၤ. ဒီးဖဲလီၤဒုးတၢ်တဟါန့ၣ်ဒုးဒီး မ့မ့ၢ်ပိာ်မုၣ်ဖိတခီဒုး လဲၤဆါတၢ်တဟဲက့ၤဒီး တဟဲက့ၤဘၣ်တဘျီဒုးဒီး ဖဲလီၤဒုး အမိၢ်ဒုးသူၣ်ကိၢ်သးဂီၤ အမိၢ်လဲၤဃုစးဝဲဒၣ်လၢသကိးမုၣ်ဟံၣ်န့ၣ် လဲၤဃုစးလီၤ လဲၤကိးဒၣ်ဝ့ၢ်ဖိဒိၣ်မုၣ်, ဝ့ၢ်ဖိဒိၣ်မုၣ် ပှၢ်ဖဲလီၤတၢ်အမိၢ်န့ၣ် တၢ်အိၣ်ဆူၣ်အိၣ်ချ့တဂ့ၤတဒိၣ်ဧါ. တဘျီဒီး ဖဲလီၤတၢ်မုၣ်ဖိတဂၤန့ၣ်ဒုး အဝဲကိးဆၢဝဲဒၣ်န့ၣ် တဲဒၣ်မုၢ်ဂၤ တဲဘၣ်မနုၤလဲၣ်. ဒီးဖဲလီၤဒုး မ့မ့ၢ်မုၢ်ဂၤတဂၤန့ၣ်တခီဒီး အဝဲတဲဒၣ်န့ၣ် သးဖိမုၣ်ဟဲဖဲယၤ တဲဝဲ အတၢ်ဟးဆါတၢ်ဒီးတနံၤညါအံၤဒီး တဲဝဲတထံၣ်ပီၢ်ဒီးပီၢ်လီၤဒီး ကိးမုၢ်နံၤကိးမုၢ်ဟါဒီး တဲဝဲ အတၢ်ဟဲက့ၤတုၤလံမးနီၤ. ပှၢ်ဖဲလီၤဒုးဒီး မ့မ့ၢ်လၢ သကိးမုၣ်တဂၤန့ၣ်တခီဒီး ကဲဒၣ်ဖိမုၣ်သကိးမုၣ်တဂၤန့ၣ် မသုနီၤ အဝဲတဲဒၣ်အမုၢ်ဂၤတဲဝဲ အတၢ်တဟဲသးဟံၣ်ဘၣ်မုၢ်တဲဝဲ. ဒီးဖဲလီၤဒုးဒီး မ့ၢ်အသကိးမုၣ်တဂၤန့ၣ်တခီဒီး အဝဲအိၣ်ဝဲဒၣ်တရ့ဖိန့ၣ် အိၣ်ဝဲတရ့ဖိလီၤ အဝဲတဲဒၣ် ဘၣ်သ့ၣ်မ့ၢ်အတၢ်လဲၤလၢအဖိသၣ်ခွါဟံၣ်အီၤတဲဝဲ မုၢ်ဂၤတဲ ပကလဲၤကွၢ်ဆၢကွၢ်ယၤနီၤ. တဘျီဒုး ဖဲလီၤဒုး အဝဲပိာ်သးခံလီၤဒုး အဝဲလဲၤဒီးနၤ အဝဲလဲၤတဘျီဒုး လဲၤလဲၤလီၤဒုး လဲၤတုၤဝဲဒၣ်လၢတၢ်ပိာ်ခွါဟံၣ်န့ၣ် လဲၤတၢ်ပိာ်ခွါဟံၣ်ဒီး အဝဲလဲၤကိးဝဲဒၣ် ဝ့ၢ်ဖိဒိၣ်ခွါ, ဝ့ၢ်ဖိဒိၣ်ခွါ. ပှၢ်ဖဲလီၤဒုးဒီး ဖိဒိၣ်ခွါတဂၤန့ၣ်တခီဒုး အဝဲဒုးအိၣ်ဝဲဒၣ်လၢဟံၣ်လီၢ်ခံနီၤ. မ့မ့ၢ်လၢအမိၢ်တဂၤတခီ တၢ်ပိာ်ခွါအမိၢ်တခီဒုး ဆ့ၣ်နီၤဝဲတၢ်မဲာ်ညါန့ၣ် အဝဲတဲဒၣ်ဒီး ဒိၣ်မုၢ်ဘှၢ်တဲဝဲ ဒီးနလိၣ်ဘၣ်သးဖိခွါမံၤမံၤဧါတဲဝဲ ဒီးဟဲထီၣ်လံသုနီၤ. ဒီးဖဲလီၤဒုးဒီး အဝဲလဲၤထီၣ်ဝဲဒၣ်န့ၣ် လဲၤထီၣ်လီၤဒုးဒီး မ့မ့ၢ်လၢ တၢ်ပိာ်ခွါအမိၢ်တခီဒီး အဝဲကိးဒၣ် ဝ့ၢ်ဖိခွါဧၢ တဲဝဲ လၢလၢမုၢ်ဂၤဟဲဟးလၢနအိၣ်နီၤ. ဒီးဖဲလီၤဒုးဒီး မ့မ့ၢ်တၢ်ပိာ်ခွါတခီဒုးဒီး အဝဲဟဲထီၣ်ဝဲဒၣ်န့ၣ် ဟဲထီၣ်လီၤဒုး အဝဲသံကွၢ်ဒၣ် တၢ်ပိာ်မုၣ်တဂၤလီၤ မုၢ်ဂၤတဂၤန့ၣ်သုနီၤ. တဲဒၣ်အါ တဲဒၣ် ဒီးခွါမုၣ်တဲဝဲ ဒီးမုၢ်ဂၤသ့ၣ်တဲ သုဟဲမၤတမံၤမံၤဧါ တဲဝဲ တၢ်လိၣ်တမံၤမံၤဧါနီၤ. ဒီးဖဲလီၤဒုးဒီး ပှၤတဲဝဲန့ၣ် ပှၤတဲအါ ဒီးခွါဧၢ လၢန့ၣ် မုၢ်ဂၤတဂၤဖိမုၣ်ဒီးတၢ်လီၤမၢ်မး တဲမ့ၢ်သးဆိကမိၣ်အတၢ်ဟဲဖဲနအိၣ်ဧါနီၤ. ဒီးဖဲလီၤဒုးဒီး မ့မ့ၢ်လၢမုၢ်ဂၤတဂၤန့ၣ်တခီဒီး တၢ်ပိာ်မုၣ်ဂၤန့ၣ် အမိၢ်တခီဒီး အဝဲတဲဝဲဒၣ်န့ၣ် တဲဒၣ်အဖိဒိၣ်တဲဝဲ သးဖိမုၣ်တဂၤ ဟးဆါတၢ်ဒီးတၢ်လၢကိးမုၢ်နံၤကိးမုၢ်နံၤဒီးတဲဝဲ အတၢ်ဟဲက့ၤလံတဲ တၢ်တနံၤညါဒုးဒီး တပီၢ်ထီၣ်ပီၢ်လီၤဒံးဘၣ်တဲဝဲ မ့ၢ်သးဆိကမိၣ်အတၢ်ဟဲလံယီၤ အဃိန့ၣ်ဒီး သးဟဲကွၢ်အီၤဒၣ်လီၤတဲဝဲ. အါ လၢတၢ်ပိာ်ခွါတဂၤန့ၣ်ဒုး တၢ်ကိၢ်တၢ်ဂီၤထီၣ်ယံာ်လံယၤနၤ. တဘျီဒီးအဝဲတဲဒၣ်မုၢ်ဂၤတဂၤ အတဲဒၣ်မုၢ်ဂၤဧၢတဲဝဲ ဒီးအတၢ်တဟဲလၢသးဟံၣ်ဘၣ်တဲဝဲ, အတၢ်လဲၤဖဲဖဲလဲၣ်တဲဝဲ သနာ်က့တၢ်တနံၤညါဒုး သးနၢ်ဟူအတၢ်လဲၤဆါတၢ်ဒီးတၢ်လၢ်လၢပှၤသဝီအိၣ်တဖျၢၣ်န့ၣ် တဲသဝီလၢပသဝီကပၤတဖျၢၣ်န့ၣ်လီၤတဲဝဲ. သနာ်က့တခီဒုးဒီး သးကလဲၤဃုစးကွၢ်တထံၣ်တဲဝဲ. ပှၢ်ဖဲလီၤဒုးဒီး အဝဲဟံးထီၣ်ဝဲဒၣ်အထၢၣ် ဟံးထီၣ်ဝဲဒၣ်ဒၣ်မံန့ၣ်နၤ. ဒီးဖဲလီၤဒုးဒီး မ့မ့ၢ်လၢတၢ်ပိာ်မုၣ်အမိၢ်တခီဒီး တၢ်ပိာ်ခွါန့ၣ်တဲဝဲအီၤန့ၣ်နီၤ, တၢ်ပိာ်ခွါတဲအီၤ မုၢ်ဂၤဧၢ က့ၤက့ၤအိၣ်ခိးဆိလၢဟံၣ်န့ၣ်တဲဝဲ, ဘၣ်မနုၤအဃိလဲၣ် မုၢ်ဟါတၢ်ခံးလံ သးကဟးဃုထဲတဂၤလီၤမးနီၤ. ဒီးဖဲလီၤဒုးဒီး အဝဲဒုး မၢဝဲဒၣ်ပှၤမိၢ်က့ၤအိၣ်ခိးဝဲဒၣ်လၢဟံၣ်န့ၣ်, ဒီးဖဲလီၤဒုးဒီး အဝဲဒုးဟံးထီၣ်ဒၣ်မံထၢၣ်ဝံၤလီၤဒီး အဝဲယူၢ်လီၤခီလီၤဒီး အဝဲ ဟးဃုဝဲဒၣ်တၢ်ပိာ်မုၣ်န့ၣ်နၤ. ဟးဃုဟးဃုလီၤဒီး အဝဲလဲၤဝဲဒၣ်သဝီလၢတၢ်ပိာ်မုၣ်လဲၤဆါဝဲဒၣ်တၢ်ဒိးတၢ်လၢ်တဖျၢၣ်န့ၣ်နၤဧၢ. လဲၤလီၤဒီး အဝဲသ့ၣ်ညါလီၤသး တၢ်သဝီဘူးယါလီၤသ့ၣ်ညါလီၤသးလီၤနီၤ. ဒီးဖဲလီၤဒုးဒီး အဝဲလဲၤကိးဝဲဒၣ် ဝ့ၢ်မုၢ်ဂၤ ဝ့ၢ်မုၢ်ဂၤ ပှၢ်ဖဲလီၤဒုးဒီး ပှၤကွၢ်လီၤ ပှၤတဲဝဲအီၤန့ၣ်နီၤ, တၢ်အဝဲသ့ၣ်ညါသးဒီး တဘျီဒီး ပှၤတဲဒီး ဖိဒိၣ်မုၣ် အတၢ်ခံးနကလဲၤဖဲလဲၣ်အီၤ တဲဝဲဒၣ် သးဟဲဖဲလီၤ တဲဝဲ. ဒီးတဲဒၣ်အံၤ တဲသးခွါမုၣ်ဖိတဂၤန့ၣ် အတၢ်ဟဲဆါတၢ်ဒိးတၢ်လၢ်တနံၤညါအံၤ ဖဲဖဲအံၤတမ့ၢ်ယၤနီၤ. ဒီးဖဲလီၤဒုးပှၤတဲဝဲအီၤန့ၣ် ပှၤတဲအီၤဒီး ပိာ်မုၣ်ဖိတဂၤန့ၣ် အတၢ်ဟဲဆါတၢ်ဒိးတၢ်လၢ်မး တဲဝဲ, သနာ်က့အတၢ်က့ၤလံ တဲဝဲ, က့ၤဖးယံာ်လံ တဲဝဲ. ပှၢ်ဖဲလီၤဒုးဒီး အဝဲဟးကးဝဲတလိၣ်လိၣ် ပှၤတဲအီၤလၢအတၢ်က့ၤလံ ဟးကးဝဲတဖျၢၣ်ဖျၢၣ်ဒီး ပှၤတဲအီၤလၢအတၢ်က့ၤလံအဃိန့ၣ်ဒီး အဝဲတၢ်ကိၢ်တၢ်ဂီၤထီၣ်လံနၤဧၢ. ဒီးဖဲလီၤဒုးဒီး အဝဲဟဲက့ၤဝဲဒၣ်န့ၣ် ဟဲက့ၤလီၤဒုးဒီး တၢ်တဟါန့ၣ်ဒုး အဟးဃုဝဲဖဲသဝီပူၤဒီးထံၣ်ဝဲယဘၣ်. ဒီးဖဲလီၤအဝဲဆိကမိၣ်ဝဲ အတၢ်ဟဲက့ၤဒီး မ့ၢ်အတၢ်လဲၤက့ၤဂ့ၤဖဲလဲၣ်နၤ. သနာ်က့ဒီး အဝဲသူၣ်တမုာ်သးတမုာ်ဘၣ် ဟဲက့ၤလီၤဒုးဒီး အဝဲလဲၤဝဲဒၣ်လၢပှၤမိၢ်ဟံၣ်န့ၣ်, လဲၤဝဲဒၣ်ပှၤမိၢ်ဟံၣ်တဘျီဒီး အဝဲတဲဝဲဒၣ်န့ၣ် တဲဒၣ်မုၢ်ဂၤဧၢ တဲဝဲ ဒီးတၢ်လဲၤဃုစးဝဲဒီးဝံၤလၢာ်လံ တဲဝဲ. ဒီးဒူသဝီဖဲဖဲသ့ၣ်မနၤ သးဃုကွၢ်ဝံၤလၢာ်လံ သနာ်က့သးတထံၣ်အီၤဘၣ် တဲဝဲ. မ့ၢ်အတၢ်လဲၤက့ၤဂ့ၤဖဲဖဲလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢအမိၢ်တခီဒုဒီး တၢ်ပိာ်မုၣ်အမိၢ်န့ၣ်သုနီၤ အဝဲသူၣ်ဘၣ်ဖှီၣ်သးဘၣ်ဖှီၣ်မးန့ၣ် အဝဲန့ၣ်ဒုတကဲတကိးလီၤဘၣ်. ဒီးဖဲလီၤဒုဒီး တၢ်ပိာ်ခွါဖိန့ၣ်ဒုဒီး အဝဲဟ့ၣ်ဂံၢ်ဘါဝဲအမိၢ်ဝံၤလီၤဒုဒီး အဝဲတဲတၢ်မုၢ်ဂၤဧၢ တဲဝဲ မ့ၢ်ယဲန့ၣ်တခီဒုဒီး သးကက့ၤဆူညါသးဟံၣ်တကၠိနီၤ. ဒီးဖဲလီၤဒုဒီး တၢ်မုၢ်ပှၢ်န့ၣ်ဒု အဝဲအၢၣ်လီၤလီၤဒုဒီး အဝဲပှၤယုၢ်လီၤခီၣ်လီၤပှၤဟဲက့ၤဝဲဒၣ်န့ၣ် ဒီးဖဲလီၤဒုဒီး မ့မ့ၢ်လၢတၢ်ပိာ်ခွါန့ၣ်ဒုဒီး အဝဲဟဲက့ၤလီၤဒုဒီး အဝဲဆိကမိၣ်ဝဲလဲၤကိးလီၤ ဆိကမိၣ်ဝဲဖိသၣ်မုၣ်န့ၣ် တဲဒၣ်ဒ့မုၣ် တဲဝဲ မ့ၢ်နလဲၤအိၣ်က့ၤအိၣ်ဖဲလဲၣ် တဲဝဲ ဒီးသူၣ်ကိၢ်သးဂီၤန့ၣ် နဂီၢ်ဒိၣ်မးလံနီၤ ကွၢ်ဆ့ၣ်နီၤတဂၤတဲတဂၤလီၤ. ဒီးမ့မ့ၢ်လၢအမိၢ်တခီဒီး အတၢ်တဲဝဲအီၤန့ၣ် တၢ်တဲအီၤဒီး ဖိခွါ နလဲၤဃုနဖိသၣ်မုၣ်တဘၣ်အီၤ တဲဒၣ်အၢ သးလဲၤဃုတဘၣ်ဘၣ်မိၢ်ဧၢ တဲမ့ၢ်အတၢ်လဲၤအိၣ်ဖဲလဲၣ် သးတသ့ၣ်ညါဘၣ်နီၤ. ပှၤတၢ်တနၤန့ၣ်ဒုဒီး အဝဲဒုးပိာ်ခွါဖိန့ၣ်ဒုးတမံဝဲဘၣ် အိၣ်ဝဲဒၣ်ဒီတနၤကျၢၤလီၤနီၤ. အိၣ်အိၣ်လီၤဒီးအတၢ်န့ၣ် မုၢ်ဝါညီနုၢ်အီၤလီၤ မုၢ်ဝါဒီးအဝဲဟးဃုဝဲလီၤနီၤ. ဟးဃုဝဲ ဟးဃုဝဲတၢ်လီၢ်တလိၣ်လိၣ်ဒီး အတၢ်န့ၣ်တထံၣ်ဝဲ ဟးဃုတတီၤတီၤဒီးတထံၣ်ဝဲနီၤ. ဒီးဖဲလီၤဒုဒီးအတၢ်န့ၣ်ဒုး ပှၤကအိၣ်ဝဲခံသီသၢသီဘၢၣ်စၢၤညါနၤဧၢ, ကအိၣ်ဝဲခံသီသၢသီဘၢၣ်စၢၤလီၤဒုဒီး ဖဲလီၤဒုးဟးဃုဝဲဒီးဃုဝဲတဘၣ်ဘၣ်အဃိန့ၣ်ဒုး အကစၢ်သးလၢာ်သးဖှီၣ်လၢာ်ယလံ. ဒီးတကးဒံးဘၣ်န့ၣ်ဒုး အမ့မ့ၢ်လၢတၢ်ပိာ်မုၣ်အမိၢ်တဂၤန့ၣ်ဒုး ဟီၣ်ဒီးဟီၣ်တကဲနံၤအီၤဒီးန့ၣ်တကဲအီၤယဘၣ် တၢ်ဖိအီၤဒီးအိၣ်တဂၤလီၤ အိၣ်ဒီးဖိမိၢ်ခံဂၤဒီးဖိလီၤမၢ်သဒၣ်လီၤဒုဒီး အဝဲတၢ်ဆိကမိၣ်အါထီၣ်ဝဲတရူၢ်န့ၣ်နီၤ. ဒီးဖဲလီၤဒုဒီးလၢတၢ်တဲဝဲတနၤန့ၣ်ဒုဒီး မ့မ့ၢ်လၢတဝီသးပှၢ်ဖိခွါဒီးတကိးခံဂၤန့ၣ်ဒုဒီး အဝဲဒုး ဒ်သိးအဝဲဟးအိၣ်သကိးပိာ်မုၣ်ဟဲက့ၤန့ၣ်သုနီၤ ဟးအိၣ်သကိးအမုၣ်ကနီၤဟဲက့ၤလီၤဒုဒီး အတၢ်န့ၣ်ဟဲက့ၤအီၤဒုးတချုးက့ၤတုၤဝဲဒၣ်လၢအဝဲသ့ၣ်ဟံၣ်ဒံးဘၣ်န့ၣ်, တချုးက့ၤတုၤဝဲဒၣ်လၢဟံၣ်ဒံးဘၣ်လီၤဒုဒီး အတၢ်န့ၣ်လၢကျဲန့ၣ်သုနီၤ. တၢ်တဲတၢ်ပိၢ်တခီဒုဒီး ဘၣ်သ့ၣ်ဒီးတၢ်ပိာ်ခွါ တဝီသးပှၢ်ဖိခွါတကိးန့ၣ်ဒုး အဝဲလဲၤအိၣ်သကိးဝဲဒၣ်ပိာ်မုၣ်တဝီဂၤတဖျၢၣ်လီၤနီၤ. ဒီးဟဲက့ၤဝဲဒၣ်လၢကျဲန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ဒုး လၢကျဲမုၢ်ကျဲပူၤန့ၣ် တမ့ၢ်ကျဲမုၢ်ဖးဒိၣ်ဘၣ် ကျဲဖိကျဲမုၢ်ဖိပူၤန့ၣ်သုနီၤ. အဝဲထံၣ်ဝဲဒၣ်ပှၤပိာ်မုၣ်ဖိဆၢတဂၤနၤဧၢ, ထံၣ်ဝဲဒၣ်ပှၤပိာ်မုၣ်ဖိဆၢတဂၤလီၤဒုဒီး ဖဲလီၤဒုဒီး မ့မ့ၢ်အတကိးခွါတဂၤန့ၣ်ဒုး အဝဲတဲဝဲဒၣ်တကိးခွါတဝီသးပှၢ်ဖိခွါန့ၣ် အတဲဒၣ် ကိးခွါကိးခွါတဲ, လၢန့ၣ်တဲ မုၣ်ကနီၤဖိခိးဝၤတဂၤတဲဝဲ, အဃိန့ၣ်ဒုဒီး နကွၢ်ဒုးနတစဲးဧါနီၤ. ပှၤဖဲလီၤဒုဒီး မ့မ့ၢ်တဝီသးပှၢ်ဖိခွါတခီဒီး အဝဲတဲဒၣ်န့ၣ် အတဲ ဒီးအိၣ်ခိးဝဲယါဒုး ပသူၣ်ခုပသးခုယါနီၤ. တၢ်ဟဲက့ၤအီၤဒီးမုၢ်ဟးဖးယီၤထီၣ်က့ၤလံနီၤ. ဒီးဖဲလီၤဒုဒီး အဝဲက့ၤက့ၤက့ၤလီၤဒုး တဘျီဒီးက့ၤတုၤဝဲဖဲတၢ်ပိာ်မုၣ်တဂၤန့ၣ် အခီၣ်ထံးလီၤဒုး အဝဲတဲဝဲဒၣ်န့ၣ်နီၤ. တဲဒၣ်ဒီးဒ့မုၣ်ဖိတဲ နဟဲအိၣ်ခိးကၠီန့ၣ် ပှၤဖဲလီၤဒုဒီး မ့မ့ၢ်တၢ်ပိာ်မုၣ်တဂၤန့ၣ်တခီဒီး အဝဲတဲဝဲဒၣ်န့ၣ် အၢ တဲဝဲဒၣ် ဟဲအိၣ်ခိးသုမၢ်နီၤ. သနာ်က့တခီဒုဒီး အဝဲဒုးဖဲန့ၣ်ဆၢကတီၢ်ဒီး အကလုၢ်န့ၣ်တဲဒၣ်နီၤ. မ့မ့ၢ်လၢအမဲာ်သၣ်တခီဒီး အဝဲဒုးတကွၢ်အီၤဒၣ်လၢပှၤအိၣ်ဒံးဘၣ်နီၤ. ဒီးမ့မ့ၢ်တဝီသးပှၢ်ဖိခွါတခီဒီး အဝဲတဲဝဲဒၣ်န့ၣ် ဒီးတဲဒၣ်ဒ့မုၣ်ဖိတဲ နအိၣ်ခိးဝဲဒုးတဲဝဲ ပသူၣ်ခုသးခုယါနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲလၢကလဲၤဃီၤဖီၣ်ဝဲဒၣ် တၢ်ပိာ်မုၣ်ဧါန့ၣ် အစုဒီးကွၢ်ဃီၤဝဲဘၣ်န့ၣ် လၢတၢ်ပိာ်မုၣ်ဧါန့ၣ် သနာ်က့ကွၢ်ဃီၤဝဲဒၣ်တဝီသးပှၢ်ဖိခွါမ့ၢ်လီၤဒုဒီး မ့ၢ်ဝဲဒၣ်လၢတဝီသးပှၢ်တကိးခွါမၤသံအတၢ်ပိာ်မုၣ်ဖိတဂၤန့ၣ်နၤဧၢ. တဘျီဒုဒီး ဖဲလီၤဒုဒီး အဝဲကစံၣ်ဝဲန့ၣ်သုနီၤ. လၢအဝဲကစံၣ်လီၤဒီး တၢ်ပိာ်မုၣ်တဂၤန့ၣ် လဲၤစံၣ်အိၣ်ဒီးလၢအမဲာ်ညါလီၤ. ဒီးဖဲလီၤဒုဒီး တၢ်ပိာ်မုၣ်န့ၣ်တဲအီၤလံနီၤ, ဒီးသုစံၣ်ညါက့ၤ သုစံၣ်ကပူၤဖဲလဲၣ် သုစံၣ်တပူၤဘၣ်နီၤ. ခီဖျိသုမၤသံသးဆူၣ်မဲာ်ကဲမဲာ်အဃိန့ၣ်ဒုဒီး ခဲဒုဒီး သးကမၤသံသုဆူၣ်မဲာ်ကဲမဲာ်က့လီၤမၢ်နီၤ. ပှၤဖဲလီၤဒုဒီး အဝဲဃ့ကညးဝဲဒၣ်တၢ်ပိာ်မုၣ်န့ၣ် တဲဒၣ်ဒ့မုၣ်ဧၢ တဲဝံသးစူၤ တဲခီဖျိလၢပသူၣ်တလၢသးတလၢအဃိန့ၣ် ပမၤသံဘၣ်နၤ တဲဝဲဝံသးစူၤနီၤ. ဒ့မုၣ်တဲဝံသးစူၤ ဃ့ဝံသးစူၤနၤတပီၢ်တဲလီၤအါ နဃ့ဝံသးစူၤယၤတန့ၢ်လၢၤဘၣ်တဲဝဲ. လၢန့ၣ် ယမိၢ်ဒီးယဖိသၣ်ခွါန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်ဝဲဒၣ်လၢယဃိန့ၣ် တအီၣ်မ့ၤအီထံလၢၤဘၣ်တဲ. ခီဖျိသုဃိန့ၣ် သုမၤသံဆူၣ်မဲာ်ကဲမဲာ်ယၤအဃိန့ၣ်သုတဲ. အဃိန့ၣ် ယလဲၤတသ့ယက့ၤတဘၣ်ဘၣ် ယကဘၣ်အိၣ်ဖဲတၢ်လီၢ်ဖဲသုလဲၤခူၣ်လီၤယၤတတီၤအံၤလီၤ. အဃိန့ၣ်ဒုတဘျီဒုဒီး ဒ်သိးယသံဆူၣ်သံကိၣ်သိးန့ၣ်ဒုဒီး သုသနာ်က့သုကဘၣ်သံဆူၣ်မဲာ်ကဲမဲာ်အံၤလီၤနီၤ. ဒီးဖဲလီၤဒုဒီး အဝဲဒု လဲၤဃီၤကဲဝဲဒၣ် တဝီသးပှၢ်ဖိခွါကီၢ်န့ၣ်နီၤ. ကဲဝဲလၢကဲန့ၣ်သုနီၤ. ဖဲလီၤဒုဒီး အတၢ်န့ၣ်ကဲကဲတုၤဝဲဒၣ်လၢသံနီၤ. လၢအဝဲတဂၤလၢအဝဲကစံၣ်ပူၤဖျဲးက့ၤအသးဒီးနီၤ. လၢကစံၣ်ပူၤဖျဲးသးလီၤဒုဒီး အဝဲဒု ထံၣ်ဒီးဝဲဒၣ်တၢ်ပိာ်မုၣ်ဒီးန့ၣ် လဲၤဆှၢဒီးဝဲဒၣ်လၢပှၤမဲာ်ညါန့ၣ် ဖျါဝါဝါ ဝါဖဲလီၤဒုဒီး အဝဲဒု တလိၣ်ပှၤကဲကီးဘၣ်နၤဧၢ. ဖဲအဝဲစံၣ်ဝ့ၤစံၣ်ဝီၤ အဝဲထံၣ်ဝ့ၤထံၣ်ဝီၤတၢ်ပိာ်မုၣ်န့ၣ်ဒုဒီး အဝဲဒ်သိး သံဆူၣ်သံကၠီၤဂ့ၤယံလီၤမးနီၤ. ဒီးဘၣ်မနုၤအဃိလဲၣ် အဝဲပျံၤတၢ်ဒိၣ်တလၢအဃိန့ၣ်, အဝဲပျံၤတၢ်ဒိၣ်တလၢအဃိန့ၣ်ဒီး အသးန့ၣ် ဘၣ်ဒီးတပိာ်မၤလီၤဘၣ်သ့နီၤ. ဒီးဖဲလီၤဒုဒီး အဝဲလီၤဃံၤသံက့ၤဝဲဒၣ်က့ၤလီၤနီၤ. တုၤမ့ၢ်လီၤဃံၤသံတဘျီဒီး ဖဲလီၤဒုဒီး တုၤမ့ၢ်လၢအလၢမုၢ်ဝါထီၣ်တဘျီဒီး ပှၤလဲၤထံၣ်ဝဲသ့ၣ်န့ၣ်သုနီၤ. ပှၤလဲၤထံၣ်လီၤဒီး ပှၤကွၢ်အၢဘၣ်လၢတဝီသးပှၢ်ဒံၣ်အဖိမနၤဧၢ. တဘျီဒီး ပှၤလဲၤတဲဝဲဒၣ်တဝီသးပှၢ်န့ၣ် ပှၤလဲၤတဲတဝီသးပှၢ် တဝီသးပှၢ်ဟဲကွၢ်ဝဲဒၣ်န့ၣ် တဝီသးပှၢ်ဟဲကွၢ်လီၤဒီး တဝီသးပှၢ်တဲဝဲဒၣ်န့ၣ်, ဒီးဖိဒီး အတကိးခံဂၤသံဒီး သံလၢမနုၤအဃိလဲၣ်နီၤ. သနာ်က့တခီဒုဒီး မ့မ့ၢ်လၢအဖိခွါ တဝီသးပှၢ်ဖိခွါတခီဒုဒီး ဒ်သိးပှၤကဲကီၤလီၤဒီး ပှၤစုလီၢ်အိၣ်တီၢ်န့ၣ်သုနီၤ. ဒီးဖဲလီၤဒုဒီး အဝဲပှၤတဲဝဲဒၣ်န့ၣ် တဲဒၣ် အဖိခွါန့ၣ်ဒုဒီး ကဲဒၣ်ပှၤကဲသံအဂီၢ်လီၤမးနီၤ. ပှၤမ့မ့ၢ်လၢအဝဲတဂၤဒုဒီး တၢ်စုလီၢ်မနုၤလီၢ်တအိၣ်တ့ၢ်နီတမံၤမံၤဘၣ်အဃိန့ၣ်ဒီး ဖဲလီၤဒုဒီး ပှၤလီၤကမၢကမၣ်လီၤ မ့ၢ်မတၤတဂၤမၤသံလဲၣ် ပှၤတဝီသးပှၢ်ဒုဒီး အဝဲဒု လူၤမၢဝဲဒၣ်ပှၤဃုသ့ၣ်ညါဝဲဒၣ်န့ၣ်နီၤ. သနာ်က့ပှၤလူၤဃုသ့ၣ်ညါ သနာ်က့ပှၤတထံၣ်ပှၤတသ့ၣ်ညါတၢ်နီတမံၤမံၤဘၣ်. ဒီးအတၢ်န့ၣ်ဒုကအိၣ်ဖဲန့ၣ်ဒီး ခံသီသၢသီဘၢၣ်စၢၤန့ၣ်သုနီၤ. ဖဲတၢ်တနၤန့ၣ်ဒုဒီး တၢ်ဖိသၣ်ခွါတခီဒုဒီး တၢ်အဲၣ်အီၤတပှၢ်တၢ်ပိာ်မုၣ်န့ၣ်ဒု ဒီးတၢ်အဲၣ်အီၤလီၤဒုဒီး ဖဲလီၤဒုဒီး မ့မ့ၢ်လၢအဖိသၣ်ခွါတဂၤန့ၣ်ဒုဒီး အဝဲသူၣ်တမုာ်သးတမုာ်ဘၣ်. သနာ်က့နၢ်ဟူဝဲတဝီသးပှၢ်ဖိခွါသံ သနာ်က့န့ၣ် ဒ်သိးတဘၣ်ဆဲးအီၤဘၣ်လီၤ. အဝဲပှၤလဲၤဒ်သိးပှၤမၤဘူၣ်ထီၣ်မၤဘါထီၣ်ညါက့ အဝဲတနီၣ်လဲၤက့ဘၣ်နီၤ. လဲၤဝဲဒၣ်ဒီးလဲၤဝဲသးတဖှံဘၣ်. အဝဲနီၣ်ဘၣ်ဝဲဒၣ်ဖိသၣ်မုၣ်တဂၤန့ၣ်သုနီၤ. ဒီးဖဲန့ၣ်ဆၢကတီၢ်ဘျီဒုဒီး ဖဲပှၤမၤဘူၣ်ထီၣ်ဝဲဒၣ် ကဲဒၣ်တဝီသးပှၢ်ဖိခွါဝံၤတနၤန့ၣ်နၤဧၢ, မ့မ့ၢ်တၢ်ပိာ်ခွါတဂၤန့ၣ်ဒုဒီး အဝဲမံမီၢ်ဝဲဒၣ်န့ၣ်သုနီၤ. လၢတၢ်မံမီၢ်ဝဲန့ၣ် မံမီၢ်ဝဲဒၣ်အဖိသၣ်မုၣ်ဟဲက့ၤလၢအအိၣ်န့ၣ်, အဖိသၣ်မုၣ်အတၢ်ဟဲက့ၤကိးကၠီ ဝ့ၢ်ကၠီ ပှၤဖဲလီၤဒုဒီး အဝဲလၢအတၢ်မံမီၢ်ဝဲန့ၣ်ဒု အဝဲ ဒ်သိးကၠီထီၣ်မဲာ်လီၤဒု အဝဲကွၢ်လီၤဒု မ့ၢ်ဒၣ်လၢအတၢ်ပိာ်မုၣ်မး. ဒီးဖဲလီၤဒု အဝဲတဲဒၣ်ဒ့မုၣ် တဲဝဲဒီး နလဲၤနက့ၤတုၤဖဲလဲၣ်တဲဝဲ, လၢပသူၣ်ကိၢ်သးဂီၤန့ၣ်နဂီၢ်န့ၣ် နမိၢ်တဂၤဒု အီၣ်မ့ၤအီထံမးတဝံၤလၢၤဘၣ်နီၤ. အဝဲသူၣ်ဘၣ်ဖှီၣ်သးဘၣ်ဖှီၣ်လၢနဃိန့ၣ်, ဒီးအဃိန့ၣ်ဒုဒီး မ့ၢ်နအိၣ်နဆိးဖဲလဲၣ်နီၤ တဲပၠးနဲၣ်ကၠီတထံၣ်မး. ဒီးဖဲလီၤဒုဒီး မ့မ့ၢ်တၢ်ပိာ်မုၣ်တဂၤန့ၣ်တခီဒုဒီး အဝဲတဲဝဲဒၣ်န့ၣ် တဲဝဲဒၣ် ကၠီဧၢ တဲဝဲ, သးဝဲဒၣ်သးသံလံမး တဲ, ဘၣ်မနုၤသးသံလဲၣ်န့ၣ်တဲ, တဝီသးပှၢ်ဖိခွါဒီးတကိးန့ၣ်ဒုဒီး အတၢ်မၤသံဆူၣ်သံစိၤသးတဲဝဲ, အဃိန့ၣ်ဒုဒီး အတၢ်လဲၤခူၣ်လီၤသးဖဲသ့ၣ်တထူၣ်န့ၣ် သ့ၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ်တဲဝဲ, ဒီးအဃိန့ၣ်ဒုဒီး သးသံညါက့ၤ သးသံဆူၣ်သံစိၤအဃိန့ၣ်ဒုဒီး သးလဲၤတသ့သးက့ၤတဘၣ်ဘၣ်. အဃိန့ၣ်ဒု မ့ၢ်သ့ခီဒုဒီး မၢသးမိၢ်မၤဘူၣ်ထီၣ်က့ၤသးတထံၣ်မးနီၤ, သးမိၢ်ကိးဘါက့ၤန့ၢ်သးတထံၣ်မး. ဘၣ်မနုၤအဃိလဲၣ်န့ၣ် ခဲခါဒုဒီး လၢတဝီသးပှၢ်အဖိခွါတကိးသံန့ၣ်ဒုဒီး သးမၤသံက့ၤအီၤလီၤတဲဝဲ. ဒီးဖဲလီၤဒုဒီး မ့မ့ၢ်လၢ တၢ်ပိာ်ခွါတဂၤန့ၣ်ဒုဒီး အဝဲမံမီၢ်ဝဲအဖိသၣ်မုၣ်ဟဲက့ၤတဲအီၤယါလီၤဒုဒီး အဝဲလၢတၢ်မံမီၢ်န့ၣ် အဝဲသံကွၢ်အဖိသၣ်မုၣ်ယ့နီၤ, တဲဒၣ်အၢ ဒ့မုၣ်ဧၢတဲဝဲ, ဒီးတၢ်ပိာ်ခွါတဝီသးပှၢ်ဖိခွါဒီးတကိးမၤသံနၤန့ၣ်ဒုဒီး နတဲပၠးနဲၣ်ကၠီတၢ်လီၢ်ကသ့ဧါနီၤ. ဒီးဖဲလီၤဒုဒီး အဝဲတဲပၠးနဲၣ်ဝဲန့ၣ် တဲဒၣ်ဖဲကျဲတဘိန့ၣ်အကပၤန့ၣ်လီၤ တဲဝဲ ဖဲသ့ၣ်တထူၣ်န့ၣ်အခီၣ်ထံးန့ၣ် သနာ်က့တခီဒုဒီးတဲဝဲ သးလဲၤတသ့သးက့ၤတဘၣ်ဘၣ်တဲဝဲ. အဃိန့ၣ်ဒုဒီး မၢသးမိၢ်ကိးဘါက့ၤန့ၢ်သးတၢ်နီၤ. ဒီးဖဲလီၤဒုဒီး မ့မ့ၢ်လၢ တၢ်ပိာ်ခွါတဂၤန့ၣ်တခီဒု အဝဲအၢၣ်လီၤဝဲဒၣ်ဒ်သိး တၢ်ပိာ်အတၢ်ပိာ်မုၣ်န့ၣ်သုနီၤ, တဲအၢ တဲဒၣ်ဒ့မုၣ်ဧၢ တဲဂ့ၤလံ တဲဝဲ မ့ၢ်ယဲန့ၣ်တခီဒုဒီး သးကမၢသးနမိၢ်ကိးဘါက့ၤန့ၢ်နတၢ်မးနီၤ. ဒီးဖဲလီၤဒု အဝဲသ့ၣ်တဲအသးတၢ်လီၤဒုဒီး အတၢ်န့ၣ်တရ့ဖိတၢ်ပိာ်မုၣ်န့ၣ်လီၤမၢ်သဒါယံလီၤ. ပှၤတၢ်ပိာ်မုၣ်န့ၣ်လီၤမၢ်သဒါလီၤဒုဒီး အဝဲဒ်သိးအဝဲနီၣ်ထီၣ်သးလီၤဒုဒီး အဝဲဃုကွၢ်တၢ်ခိတၢ်ဃၢၤနၤဧၢ, ဃုကွၢ်တၢ်ခိတၢ်ဃၢၤတထံၣ်ဝဲတၢ်နီတမံၤမံၤဘၣ်. တဘျီဒုဒီး အဝဲဆိကမိၣ် အဖိသၣ်မုၣ်ဒု တၢ်မၤသံအီၤလံမးနီၤ. အဃိန့ၣ်ဒီး အဝဲသူၣ်တမုာ်သးတမုာ်ယံဘၣ်နၤ. ဒီးဖဲလီၤဒုဒီး တၢ်န့ၣ်တုၤအီၤလၢမုၢ်ဝါထီၣ်တဘျီဒီး အဝဲလဲၤဝဲဒၣ်တဝီသးပှၢ်ဟံၣ်န့ၣ်, လဲၤတဝီသးပှၢ်ဟံၣ်လီၤဒီး အဝဲလဲၤတဲဒၣ်တဝီသးပှၢ်န့ၣ်, တဲဒၣ်ဖါတံၢ်တဝီသးပှၢ်တဲဝဲ, အံၤဒုဒီးသးကတဲနၤတၢ်တမံၤတဲဝဲ, ဘၣ်မနုၤအဃိလဲၣ် သးဖိသၣ်မုၣ်လၢအသံတဂၤန့ၣ်ဒုဒီးတဲဝဲ, နသ့ၣ်ညါနနၢ်ဟူလီၤတဲဝဲ, အဝဲဒုတမ့ၢ်သံယိယိဘၣ်တဲ, နဖိခွါမၤသံအဃိန့ၣ်ဒုဒီး အဝဲသံဝဲလီၤ. အဃိန့ၣ်ဒုဒီး အဝဲဟဲက့ၤဒုးမံမီၢ်ယၤလၢနဖိခွါမၤသံအီၤလီၤဒုဒီး ခူၣ်လီၤဝဲတၢ်လီၢ်တၢ်ကျဲဖဲန့ၣ်ဖဲန့ၣ်သုနီၤ. ဒီးမ့မ့ၢ်တဝီသးပှၢ်တခီဒီး အဝဲနၢ်ဟူလီၤဒုဒီး အဝဲသးပှံၢ်ထီၣ်ဝဲဒၣ်န့ၣ်, သးပှံၢ်ထီၣ်ဝဲဒၣ်အဖိခွါယံလီၤနၤ. သးပှံၢ်အဖိခွါသနာ်က့ အတၢ်အဖိခွါသနာ်က့သံယံလံဒီး ဒီးဖဲလီၤဒုဒီး မ့မ့ၢ်တၢ်ပိာ်ခွါတဂၤန့ၣ်ဒု အဝဲတဲဝဲဒၣ်တဝီသးပှၢ်န့ၣ် တဲဒၣ်အၢ တဲဝဲ, တဝီသးပှၢ်တဲ ဘၣ်သ့ၣ်န့ၣ်ဒုဒီး နဖိခွါသံန့ၣ်ဒု သးဖိသၣ်မုၣ်က့ၤမၤသံက့ၤအီၤလီၤလီၤသု သးဆိကမိၣ်ဘၣ်မနုၤအဃိလဲၣ် အဝဲသ့ၣ်သူၣ်တမုာ်သးတမုာ်လီၤ ပသးဘၣ်ဒုကအိၣ်တလိၣ်လိၣ်သုနီၤ. ဒီးမ့ၢ်တဝီသးပှၢ်တခီဒီး အဝဲတဲအၢ အတၢ်မၤသံဒၣ်ဝဲတတဲ ပှၤကကန့ၣ် ပှၤသူၣ်တလိၤသးတဘျၢဘၣ်န့ၣ်နီၤ. ပှၤဖဲလီၤဒုဒီး အဝဲဒုတအိၣ်ဃူလၢအဖိခွါဘၣ် တဝီသးပှၢ်န့ၣ် ဒီးဖဲလီၤဒုဒီး မ့မ့ၢ်လၢ တၢ်ပိာ်ခွါ ဒ်သိးတၢ်ပိာ်မုၣ်အတၢ်ပိာ်ခွါတခီဒုဒီး အဝဲလဲၤတဲကျၢၤဝဲဒၣ်တဝီသးပှၢ်ဝံၤလီၤဒုဒီး ဖဲလီၤဒုဒီး တဝီသးပှၢ်သနာ်က့ အဝဲတဲဝဲဒၣ်န့ၣ် တဲဝဲဒၣ်မ့ၢ်ယဲန့ၣ်တခီဒုဒီး နဖိသၣ်မုၣ်န့ၣ်ဒုဒီး ဒ်သိးပှၤခူၣ်လီၤတၢ်လီၢ်တၢ်ကျဲဖဲလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢတၢ်ပိာ်ခွါတဂၤန့ၣ်တခီဒီး အဝဲတဲဝဲဒၣ်အၢ တဲဝဲဒၣ် ပှၤခူၣ်လီၤတၢ်လီၢ်တၢ်ကျဲန့ၣ်ဒီး ပကလဲၤဃုမးနီၤ. သနာ်က့ခါခါဒု ဆၢကတီၢ်တခီဒုဒီး ပကဘၣ်လဲၤကိးဝဲဒၣ်အမိၢ်န့ၣ်သုနီၤ. ဒီးဖဲလီၤဒုဒီး အဝဲသ့ၣ်လဲၤကိးဝဲဒၣ်ပှၤမိၢ်န့ၣ် လဲၤကိးပှၤမိၢ်လီၤဒု လဲၤတဲပျးဒၣ်ပှၤမိၢ်န့ၣ်နီၤ. လဲၤတဲပျးပှၤမိၢ်လီၤဒုဒီး ဖဲလီၤဒုဒီး မ့မ့ၢ်လၢအမိၢ်တခီဒု နၢ်ဟူဝဲဒၣ်လၢအဖိမုၣ်သံဘျီဒု အဝဲဒုဟီၣ်တပှၢ်တၢၢ်န့ၣ်နီၤ မဲာ်ထံတအါလီၤယဘၣ်နၤဧၢ. ဒီးတချုးလၢအဝဲသ့ၣ်လဲၤ ဒ်သိးလဲၤခူၣ်ထီၣ်က့ၤ ဒ်သိးတၢ်ပိာ်မုၣ်တဂၤန့ၣ် ဘၣ်ခူၣ်ထီၣ်က့ၤဝဲဒ်နီၤ. ဘၣ်ခူၣ်ထီၣ်လီၤဒု ကဘၣ်ဒ်သိး ကဘၣ်ဒွဲၣ်ဝဲဒၣ်လီၤ မ့ၣ်အူမၤက့ၤဝဲကကနးနးန့ၣ်သုနီၤ. ဒီးဖဲန့ၣ်ဆၢကတီၢ်တချုးလၢအဝဲ ဒ်သိးလဲၤခူၣ်ထီၣ်က့ၤတၢ်ပိာ်မုၣ်ဆၢကတီၢ်န့ၣ် တၢ်တနၤန့ၣ်ဒုဒီး ပှၤဟးဝ့ၢ်ဝီၤဖဲသဝီခံဖျၢၣ်န့ၣ် အဘၢၣ်စၢၤန့ၣ်ဒုဒီး ပှၤထံၣ်ဝဲဒၣ်တၢ်ပိာ်မုၣ်တဂၤန့ၣ်ဒု ဟးဝ့ၢ်ဝီၤဖဲကျဲပူၤန့ၣ်သုနီၤ. ဒ်သိးလဲၤတသ့က့ၤတသ့ဘၣ် အဝဲဟးဝ့ၢ်ဝီၤဖဲကျဲတဘိန့ၣ်ပူၤန့ၣ် ဒီးပှၤမ့ၢ်လဲၤဝဲလဲၤလီၤဒုဒီး တၢ်န့ၣ်လီၤမၢ်နီၤ. ဒီးပှၤလဲၤလဲၤမ့ၢ်တုၤလၢအခီၣ်ထံးလီၤဒုဒီး တၢ်န့ၣ်ဒ်သိးလီၤမၢ်လီၤ ပှၤတထံၣ်လီၤဘၣ်နီၤ. ပှၤဖဲလီၤဒုဒီး ပှၤဒူဖိသဝီဖိသနာ်က့ပျံၤတၢ်ဖုးတၢ်ယလီၤနီၤ. ဒီးတၢ်န့ၣ်ဒုအမၤဒီးတနံၤဒီးတဘျီဒု ဖဲလီၤဒုဒီး မ့မ့ၢ်လၢတၢ်ပိာ်ခွါဒီး ပှၤဒူဖိသဝီဖိခံဂၤသၢဂၤတဘျီဒု ဖဲလီၤဒုဒီး ပှၤလဲၤခူၣ်ထီၣ်က့ၤဝဲဒၣ်တၢ်ပိာ်မုၣ်န့ၣ် လဲၤခူၣ်ထီၣ်လီၤဒုဒီး ဒ်သိး ဒွဲၣ်အူက့ၤဝဲဒၣ်လီၤ မ့ၣ်အူဖးဆါမၤက့ၤဝဲဒၣ်ဂ့ၤဂ့ၤဝါဝါဝံၤတဘျီဒု ဖဲလီၤဒုဒီး အဝဲဒု မ့မ့ၢ်လၢအမိၢ်တခီန့ၣ်သုနီၤ တၢ်ပိာ်မုၣ်အမိၢ်တခီန့ၣ်ဒုဒီး အဝဲဒု ဒ်သိးလဲၤဖံးဝဲဒၣ်လီၤသီခါသ့ၣ်မနုၤန့ၣ် တဘျီန့ၣ်ဒု ဖဲလီၤဒုဒီး အဝဲဒု မၢဝဲဒၣ်သီခါဘါက့ၤန့ၢ်ဝဲဒၣ်န့ၣ်သု မၢသီခါဘါက့ၤန့ၢ်ဝဲတၢ်လီၤဒုဒီး ဖဲလီၤဒု ပှၤရဲၣ်က့ၤန့ၢ်ဝဲဒၣ်အထံအနိ ပှၤဘါက့ၤန့ၢ်ဝဲဒၣ်လၢအဂီၢ်လီၤဒု ပှၤနဲၣ်က့ၤဝဲဒၣ်အပူၤအကျဲလၢအဂ့ၤအဝါ ကလဲၤဘၣ်က့ၤဝဲဒၣ် ဂ့ၤဂ့ၤဝါဝါ ပှၤကိးန့ၢ်ဝဲဒၣ်သ့ၣ်အမံၤအမံၤလီၤဒုဒီး ဖဲလီၤဒုဒီး တုၤမ့ၢ်လၢအဝဲမၤဘူၣ်ထီၣ်က့ၤဝဲဒ်န့ၣ်ဝံၤတဘျီဃီလီၤဒုဒီး ဖဲလီၤဒု အတၢ်န့ၣ်ဒု အဝဲလဲၤဂ့ၤကျဲဘၣ်လံန့ၣ်သုနီၤ. ဘၣ်သ့ၣ်အဝဲလဲၤဂ့ၤကျဲဘၣ်လံအဃိန့ၣ်ဒု လၢခံလၢလာ်န့ၣ်ဒုဒီး ပှၤတထံၣ်လီၤဝဲ ဟးဝဲကျဲဖဲတၢ်တဘိန့ၣ်လီၤနီတဘျီဘျီဘၣ်. ဒီးဟးဝဲကျဲဖဲတၢ်ဘိန့ၣ်အီၤဒီး ပှၤတထံၣ်အီၤနီတဘျီဘျီ ပှၤဟးထီၣ်ဟးလီၤမုၢ်နၤတၢ်ခံးအီၤဒီး ပှၤတထံၣ်လီၤတၢ်ပိာ်မုၣ်ဖိတဂၤန့ၣ် ဟးထီၣ်ဟးလီၤယဘၣ်နီၤ. ဒီးတၢ်ကအိၣ်ဒီးဖဲတသီခံသီတဘျီဒီး ဖဲလီၤဒုဒီး အဝဲဒု ဟဲက့ၤဒုးမံမီၢ်ဒီးဝဲဒၣ်အဖိသၣ်ခွါလံနီၤ. ဟဲက့ၤဒုးမံမီၢ်လီၤဒီး အဝဲဟဲက့ၤကိးဒီးဝဲဒၣ်ကၠီ ဘၣ်ဒီးဖဲလီၤဒုဒီး အဖိသၣ်ခွါသနာ်က့လၢတၢ်မံမီၢ်လီၤဒုဒီး တၢ်ထံၣ်လိာ်သးနီၤ. ထံၣ်လိာ်သးလီၤဒီး အဝဲတဲဒ့မုၣ်တဲဝဲ ဒီး ဒ်သိးနမၢလီၤကၠီသိးန့ၣ်ဒီး ကၠီလဲၤမၤနၤဝံၤလံမၢတဲဝဲ. ဒီးဖဲလီၤဒုဒီး အဝဲတဲဝဲဒၣ်န့ၣ် တဲဒၣ်ကၠီဧၢတဲဝဲ သးစံးဘျုးစံးဖှိၣ်ဘၣ်နၤဒိၣ်မးလီၤ တဲဘၣ်မနုၤအဃိလဲၣ် ခီဖျိလၢ နလဲၤကိးဘၣ်န့ၢ်သးဝံၤလံအဃိန့ၣ်ဒုဒီး နနဲၣ်ဂ့ၤန့ၢ်သးပူၤသးကျဲန့ၣ်မၢနီၤ. နမၢဖုသီခါနဲၣ်ဂ့ၤသးပူၤသးကျဲအဃိန့ၣ် သးလဲၤပူၤကျဲအီၤဒီး ဘၣ်လၢသးလဲၤကျဲက့ၤဃိဃိပျီပျီလီၤ. သနာ်က့ဒုနၤ ယသးဒုတဃၣ်ညါဒု တထံၣ်လိာ်သးဘၣ်တဲဝဲ. သနာ်က့ဒီးဒုလၢနီၢ်တဃၣ်နီၢ်တဃၣ်ယါနီၤ ပကက့ၤထံၣ်လိာ်ကဒါက့ၤပသးနီၤ. ဒီးဖဲလီၤဒုဒီး မ့မ့ၢ်အတၢ်ပိာ်ခွါတခီဒီး နၢ်ဟူအဖိသၣ်မုၣ်တဲအီၤဒ်န့ၣ်အဃိလီၤဒုဒီး ဖဲလီၤဒုဒီး အဝဲဒ်သိးကယိတီၢ်ဝဲဒၣ်အဖိသၣ်မုၣ်န့ၣ်သုနီၤ ကယိကဖီၣ်တီၢ်လီၤဒုဒီး ဖဲလီၤဒုအဖိသၣ်မုၣ်န့ၣ် အတၢ်တဲအီၤနီၤ အတၢ်တဲအီၤကၠီဧၢ နဖီၣ်ဂၤယၤညါက့ၤဒု ယကဘၣ်က့ၤဒီးကဘၣ်က့ၤလီၤတဲ ဘၣ်မနုၤအဃိလဲၣ်န့ၣ် ယအိၣ်ဒီးနၤတသ့လၢၤဘၣ် တၢ်တပဝးဒုနီၤ လၢခံတပဝးမးသုနီၤ ပကတိၢ်နီၣ်လီၤက့ၤပသး ပှၤဖဲလီၤဒုဒီး မ့ၢ်အတၢ်ပိာ်ခွါန့ၣ်ဒုဒီး အဝဲဒု ထံၣ်ဝဲဒၣ်တၢ်ပိာ်မုၣ်ဟဲတဲအီၤဒ်န့ၣ်လီၤဒု အတၢ်ဃၣ်အခိၣ်လီၤဒုဒီး အတၢ်န့ၣ်ဒု ဒ်သိးလၢအတၢ်မံမီၢ်န့ၣ် ဟီၣ်ဟ့သးဝဲဒၣ်န့ၣ်သုနီၤ ဟီၣ်ဟ့သးလၢပှၢ်တၢၢ်န့ၣ် အတၢ်နီၣ်ဝဲဒၣ်လၢခိန့ၣ် နီၣ်ဝဲဒၣ်လၢခိလီၤဒုဒီး ဖဲလီၤဒုဒီး မ့မ့ၢ်တၢ်ပိာ်ခွါအမိၢ်တခီဒီး အဝဲနၢ်ဟူဝဲဒၣ်အဖိခွါဃီလီၤဒုဒီး အဝဲဟဲဝဲဒၣ်လၢအဖိခွါန့ၣ် ဟဲဝဲဒၣ်လၢအဖိခွါလီၤဒုဒီး အဝဲသံကွၢ်ဝဲဒၣ်အဖိခွါန့ၣ် တဲအဖိခွါဧၢ တဲဘၣ်မနုၤလဲၣ်နီၤ နဂဲၤထၢၣ်ဃီၣ်မးမုၢ်နၤတၢ်ခံး ဒီးဖဲလီၤဒုဒီး အဝဲတဲဝဲဒၣ်န့ၣ် တဲဝဲဒၣ်အမိၢ်ဧၢ တဲဝဲသးဖိသၣ်မုၣ်အတၢ်ဟဲက့ၤလၢသးအိၣ် သနာ်က့တခီဒုဒီး သးထံၣ်ဘၣ်အီၤတသ့လၢၤဘၣ် တဲဝဲ အတၢ်ဃၣ်ကပၤသးတၢ်က့ၤလီၤမၢ်လံ တဲဝဲ ဒီးဖဲန့ၣ်လီၤဒုးဒီးအမိၢ်န့ၣ်ဒုး ဟ့ၣ်ဂံၢ်ဟ့ၣ်ဘါက့ၤအီၤလီၤဒုးဒီး တၢ်တဲက့ၤအီၤန့ၣ် တၢ်တဲအီၤ တလိၣ်ဆိကမိၣ်လၢၤဘၣ်မး, တၢ်ဘၣ်မနုၤအဃိလဲၣ် နမ့ၢ်ဆိကမိၣ်အတလၢန့ၣ် ကကဲထီၣ်နၤတၢ်ဆူးတၢ်ဆါ, ကကဲထီၣ်နၤနအိၣ်တဆူၣ်အိၣ်တချ့ဘၣ်အဃိန့ၣ်ဒုးဒီး အဝဲဒီးကလဲၤဘၣ်လံဒီး ကလဲၤဘၣ်ဒၣ်ဝဲလၢအဂ့ၤအဝါတဝဲ, ဒီးနတဘၣ်ကြီတ့ၢ်တၢ်အပူၤအကျဲတဂ့ၤ, တဲနမ့ၢ်ကြီတ့ၢ်တၢ်အပူၤအကျဲတခီဒီး လၢခံဒီးအဝဲဒုးဒီး လဲၤတသ့က့ၤတသ့ဘၣ်, ကကွၢ်ကံၢ်ကွၢ်စးန့ၣ်လၢအီၤန့ၣ်တဲဝဲ, ဒီးဃ့ဘါထုကဖၣ်န့ၢ်အီၤလၢအဂီၢ်န့ၣ် ထီဘိန့ၣ်ဒုးဒီး ကလဲၤဘၣ်ဒၣ်ဝဲကျဲဘျ့ဘျ့ဆှီဆှီ, ဒီးကလဲၤဘၣ်ဒၣ်ဝဲဂ့ၤဂ့ၤဝါဝါနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢတၢ်ပိာ်ခွါတဂၤန့ၣ်ဒုးဒီး တၢ်န့ၣ်ဒုး လၢခံလီၤဒုးဒီး အဝဲတသူၣ်အိၣ်သးအိၣ်လီၤဝဲပိာ်မုၣ်ပိာ်မၢၤယဘၣ်. တၢ်တဘျီဒုးဒီး အဝဲတဲဒၣ်အမိၢ်န့ၣ် တဲဒၣ်အမိၢ်တဲဝဲ, ဒီးတဘျီဒုးဒီး သးကကးဟီၣ်ညီသီခါလီၤတဲဝဲ. ဒီးဖဲလီၤဒုးဒီး အမိၢ်တခီဒုး အတၢ်တတဲအါယဘၣ်, အတၢ်တဲအါဘၣ်လီၤဒုးဒီး ဖဲလီၤဒုးဒီး အဝဲဒုး လဲၤကးထီၣ်ဝဲဒၣ်သီခါန့ၣ် လဲၤကးထီၣ်ဝဲသီခါလီၤဒုးဒီး အဝဲဃ့ထုကဖၣ်န့ၢ်ဒၣ်ဖိသၣ်မုၣ်အဂီၢ်ထီဘိယလီၤ. ဒီးတကးဒံးဘၣ်န့ၣ် လၢအမိၢ်ဂီၢ်ဒီး လၢတၢ်ပိာ်မုၣ်အမိၢ်ဂီၢ်ဒီး ဒ်သိးကအိၣ်ဆူၣ်အိၣ်ချ့န့ၣ်သုနီၤ. အဝဲဃ့ဘါထုကဖၣ်ထီဘိလီၤ. တဘျီဒုးဒီး အဝဲမၤဝဲဒၣ် တၢ်ဖံးတၢ်မၤလၢတၢ်ဘူၣ်တၢ်ဘါတကပၤလီၤဒုးဒီး ဖဲလီၤဒုးဒီး အဝဲအိၣ်မုာ်အိၣ်ခုၣ်ဒ်သိး အသူၣ်မုာ်သးမုာ်ထီၣ်က့ၤဘျီဒုးဒီး ဖဲလီၤဒုးဒီးကတၢၢ်ယလီၤနီၤ. အဃိန့ၣ်ဒုး တၢ်တဲဖိတဖျၢၣ်ဒီး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီး ဝံသးစူၤနီၤ. ဒီးမုၢ်ဂၢ်ဖါတံၢ်ဝဲဒိကနၣ်တၢ်ဖိကိးဒ်နီၢ်ဒဲး ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနၤလၢအဂ့ၤ တၢ်ဘျုး.